ဒီပုၢ်ဝဲၢ် န့ၣ်ညၣ်ပျံၤတဘိလံနီၤအံၤ, ကမၤတဘိဒုးဖးန့ၢ်လီၤ ဒီပုၢ်ဝဲၢ်နီၤအံၤ, ညၣ်ဒ်လီၤ, အိ ညၣ်ပျံၤဘိရ့ၣ်, အိ ဖးဒိၣ်လီၤ ဒီပုၢ်ဝဲၢ်နီၤ ဆံးဘၣ် လီၤအီၣ်လီၤအီ နမူနၢဆၢ ဒီပုၢ်ဝဲၢ်, ဒီပုၢ်ဝဲၢ်, ဆၢတပှၢ်လီၤ, နမူနၢဆၢ ဒီပုၢ်ဝဲၢ်, ဝံၤဝံၤလီၤ, ဘိးဘၣ်သး တၢ်ခးဒီးဘဲလံနီၤ, ဝံၤဖးန့ၢ်နီၤ ဃုမနီၤ, สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တနံၤညါတိသးယၤကၠီဒါယၣ်ဒီးလံနီၤ, တနံၤညါဒုး ပကဟဲဃုအီၣ်ညၣ်နီၤ ဒီပုၢ်ဝဲၢ်နီၤ, ဝဲကဒ့ဒုး I go to the lake နီၤ, ဆိကမိၣ်ဒုး ညၣ်ကမါဒုး ပကန့ၢ်ဘိဘိ ဒီပုၢ်ဝဲၢ်နီၤ, ခါခါဒုး ပထံၣ်ထီၣ်ဖီဘျုးဘိညါနီၤ ဒီပုၢ်ဝဲၢ်နီၤ, အကဲ ကၠီဆိကမိၣ်ပကန့ၢ်ဧါကၠီ, တနံၤညါယဟဲဒီးကၠီနီၤ ဒီပုၢ်ဝဲၢ်နီၤ, အကဲနီၢ်ခုမိၢ် ဟဲဒၣ်တကဲဘၣ်မဟါ အဝဲလဲၤလၢထံခံဘျီ အဝဲခီၣ်ဘှံးမး ဒီပုၢ်ဝဲၢ်နီၤ, နာ်က့ပဆိကမိၣ်သးဒုး ပမ့ၢ်န့ၢ်အီၣ်ညၣ်တဘိခံဘိဟီဒုး ပကက့ၤအီၣ်တကိးလီၤမး, ပကက့ၤလီၤပိကၠိနီၢ်ခုမိၢ်လီၤ ပကတ့အီၣ်လၢဟံၣ်ဧါ ပကတ့အီၣ်လၢဒဲးအခီကွၢ်ကွၢ်နီၤ ဒီပုၢ်ဝဲၢ်နီၤ, အကဲ နာ်က့ခါခါဒုး ပက ကၢလီၤဆိလၢကၢ်နီၤ ကၠီနီၤ, တနံၤညါကွၢ်လၢနီၤ ဒီပုၢ်ဝဲၢ်နီၤ, အံၤ တနံၤညါပဟဲကၠီကၢ်ခံခိၣ် ဘျီဒုးတပှၢ်သၢခိၣ် လၢဒီပုၢ်ဝဲၢ်နီၤ, ယကဟ့ၣ်ကွၢ်ဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ, အံၤ တနံၤညါန့ၣ် ပဟဲကၠီကၢ်ခံခိၣ်နီၤ, အံၤ ကၢ်တခိၣ်တကၢ်သီသီနီၤ, အံၤ ကၠီမဲာ်ကၢ်နီၤ, ကၠီမဲာ်ကၢ်ထီၣ်ဘီဃီလံဘျီ ကၠီမဲာ်ပာ်န့ၢ်ယါနီၤ, အံၤ တခီတဖုဘၣ်, မ်လၢတဲပူၤတခိၣ်ယဲနီၤ ဒီပုၢ်ဝဲၢ်နီၤ, လၢတဲပူၤတခိၣ် ဘျီဒုးပှၢ်သၢခိၣ်နီၤ, ဒီပုၢ်ဝဲၢ်, တနံၤညါကၠီပှၢ်သၢခိၣ်, ကၢ်ခံခိၣ် ကၢ်ဒ်အမဲာ်နီၢ်သီသီလီၤ ဒီပုၢ်ဝဲၢ်နီၤ, တၢ်တခိၣ်ဒီးအလီၢ်လံၤခိၣ်န့ၣ်မး, တၢ်တခိၣ်ဒီးလၢယဟဲကွၢ်အီၤဒီးယတ့ဒီးယမုၢ်အဒါနီၤ, အံၤ တၢ်တခိၣ်အံၤနီၤ ဒီပုၢ်ဝဲၢ်နီၤ, တၢ်တခိၣ်ဒီးအဝဲညါအါစဲးကၠီနီၤ, အညါဆူခံဆူမး ဒီပုၢ်ဝဲၢ်နီၤ, မ့မ့ၢ်လၢန့ၣ်တခိၣ်ဒီးညါနီၢ်ဆူဒံးဘၣ်နီၤ, ခီၣ်သၣ်ဖှံတစဲး, ဘျီဒီးပှၢ်သၢခိၣ် ကၠီမဲာ်ပှၢ်တခိၣ်နီၤ, ဒီးယကစၢ်ပှၢ်ခံခိၣ်, ကၠီမဲာ်ပှၢ်တခိၣ်ဒီးဘၣ်ညၣ်ဘုးမး ဒီပုၢ်ဝဲၢ်, တနံၤညါတဆိကမိၣ်ဒီး မ့ၢ်တကျ့ၣ်မ့ၢ်တကျီဘၣ်ဒီး ပကန့ၢ်အီၣ်ညၣ်ကမါတဘိ ဒီပုၢ်ဝဲၢ်, တနံၤညါကၠီတဲဒၣ်ပကယူၤသုးမ့ၢ်ယါကၠီ ကဲ တနံၤညါနီၤ ဒီပုၢ်ဝဲၢ်နီၤ ယဟဲဒီးနီၢ်ခုမိၢ်ပတယူၤသုးဘၣ်နီၤ, အကဲတခီညါဆိကမိၣ်ယဟဲဒီးကၠီကၠီဒီးကယူၤသုးမး, အကဲ ပကစၢၢ်လီၤဝံၤလီၤဒီး ပကယူၤသုးအခီၣ်ဘၢဘၢ, ဘျီဒီးခိးကွၢ်ဘၣ်တကိးနီၤ ဒီပုၢ်ဝဲၢ်နီၤ, လၢလါတီၤန့ၣ် မုၢ်ကိးညၣ်မီၤတၢ်ကဲနီၤ ဒီပုၢ်ဝဲၢ်လၢ, အကဲန့ၣ်လၢဂ့ၢ်ထံတခိၣ်ဆၢလါနီၤ, ဂ့ၢ်ထံတခိၣ်ဆၢလါ, ဘျီဒီးအကဲဒီးလၢလါန့ၣ် ပဟဲဒီးမုၢ်ကိးအိၣ်ဒီးထံလီၤသံးအိၣ်ဒီးက့ၤတချၢးလၢ ညၣ်ကမါဖိအိၣ် ပကက့ၤလီၤဟုးဘၣ်တကိးခဲမုၢ်ဘၣ်တစဲးနီၤ ဒီပုၢ်ဝဲၢ်နီၤ, ခဲကီးဒီးပဟဲဒၣ်ဒီးမုၢ်ထူၣ်လံကၠီနီၤ, တနံၤညါဒီးပတတဲအါလၢၤဘၣ် ဒီပုၢ်ဝဲၢ် ပကလဲၤစၢၢ်လီၤဘၣ်တကိးကၠီဟီနီၤကၠီနီၤ, စၢၢ်လီၤဆိလၢသီသီတခိၣ်နီၤ ဒီပုၢ်ဝဲၢ်, ယကၠီတဲဒၣ်ကသုးခီၣ်မ့ၢ်ယါကၠီ, မ့ၢ် ဘၣ်တဘုးဘၣ်နီၤ, အကဲညၣ်ကျဲ အကဲကလဲၣ် ဒီပုၢ်ဝဲၢ်တဲဒၣ်အိၣ်ဒီးချၢး, ဘျီဒီးအဝဲနဟုးန အဝၢ်လီၤလၢကပ့ၤလါ, ဝၢ်လီၤကပ့ၤလါ, ကဲဒီပုၢ်ဝဲၢ် ပတတဲအါဘၣ် ပလဲၤဝီၤလီၤဘၣ်တကိးနီၤ, လၢဒီပုၢ်ဝဲၢ်ဟဲထီၣ်လံနီၤ, ခါခါအံၤနီၤ, ဟ့ၣ်ဒုးကွၢ်ဆိဒီပုၢ်ဝဲၢ်ဒ်နီၤ, လူန့ၢ်တပၤနီၤ ဒီပုၢ်ဝဲၢ်မၤသး, အဝဲကသုးဘူးန့ၢ်ဒီပုၢ်ဝဲၢ်တစဲးနီၤ, အဝဲဖျါတဖျါဒီးတဲတဘၣ်ဘၣ်နီၤ, အံၤဒီပုၢ်ဝဲၢ်နီၤ ကွၢ်နီၤ, အဝဲဖဲစုနၢတဘိနီၤ, လိၤလိၤစုနၢတဘိနီၤ, သူသူန့ၣ်ဟဲထီၣ်န့ၣ်နီၤ ဒီပုၢ်ဝဲၢ် ညၣ်ကမါနီၤန့ၣ်န့ၣ် အဝဲဟူးထီၣ်တထံကျဲကျဲကျဲ, ဖးဒိၣ်ညါ ညၣ်ကမါကျါန့ၣ် ကအိၣ်လၢယဲၢ်ခံးနီၤ ဒီပုၢ်ဝဲၢ်နီၤ, အဝဲဟဲထီၣ်မုၢ်ကိးဒုးတဘျုးဘိနီၤ, အံၤဒီပုၢ်ဝဲၢ်ဟဲထီၣ်လံနီၤ တဘျုးဘိညါအံၤ, ခဲကဲပတတဲအါလၢၤဘၣ် ဒီပုၢ်ဝဲၢ် ပလဲၤစၢၢ်လီၤဘၣ်တကိးကၠီဟီနီၤ, ပလဲၤစၢၢ်လီၤဘၣ်တကိးကၠီ ဘျီဒီးအကဲ မ့ၢ်ဘၣ်တီၤပကန့ၢ်အီၣ်ဘိဘိနီၤ, တနံၤညါခုမိၢ်ဟဲဒၣ်တကဲဘၣ် ဒီပုၢ်ဝဲၢ်နီၤ ခီၣ်ဘှံးနီၤ, ဝံသးစူၤနီၤ, နာ်က့ဒီး ဆိကမိၣ်ပဃုညၣ်မ့ၢ်န့ၢ် ပကက့ၤတ့အီၣ်ဘၣ်တကိးလီၤကၠီနီၤ, ကဲဒီပုၢ်ဝဲၢ်နီၤ ခါခါဒီးစးထီၣ်ပျၢ်လီၤကၠီလံနီၤအံၤ, ပပျၢ်လီၤစးထီၣ်ဖဲဂ့ၢ်ထံနီၤအံၤ, ပဆိကမိၣ်ယကၠီကလဲၤပျၢ်လီၤစးဖဲ တၢ်ကရ့ၣ်ကရ့ၣ်နီၤ ဒီပုၢ်ဝဲၢ်နီၤ, ဘျီပပျၢ်လီၤဘျီပကက့ၤဝီၤတ့ၢ်ဃီၤလၢဖဲ တဲဖျါဖျၢၣ်နီၤ ဒီပုၢ်ဝဲၢ်နီၤ, ဘျီဒီးအကဲန့ၣ် ပကသုးအခီၣ်မး တနံၤညါ, ဆိကမိၣ်ပကသုးဒီပုၢ်ဝဲၢ်ခံဂၤ, ဘျီကဆီလီၤဟ့ၣ်ကွၢ်ဒီပုၢ်ဝဲၢ်ကွၢ်နီၤ, တနံၤညါဒီးနီၢ်ခုမိၢ်ဟဲတကဲဘၣ် ဒီပုၢ်ဝဲၢ်နီၤ, ဝံသးစူၤနီၤ, ခီၣ်ဘှံးမး ဒီပုၢ်ဝဲၢ်နီၤ, ခါခါဒီး ဆိကမိၣ်ဒီးမ့မ့ၢ်နီၢ်နံၤဖျၢၣ်ဒီးဒ့ၣ်ဘီအိၣ်နၤ ဒီပုၢ်ဝဲၢ်, တၢ်ကျးဒီးလီၤဃးဒ့ၣ်ဘီလီၤဘျၢလီၤမး ဒီပုၢ်ဝဲၢ်, တၢ်မ့ၢ်ဒုးဘၣ်ဒီးအလီၤဟးထီၣ်လံ, လီၤဃးလီၤဘျၢလီၤလီၤ, တၢ်ကျးနီၤ, လဲၤဆူက့ၤနီၤ ဒီပုၢ်ဝဲၢ်နီၤ, တၢ်လီၤဃးလီၤဘျၢလီၤက့ၤနီၤ, တၢ်လီၢ်ကျးနီၤ, အဝဲဒီးမိၢ်ပှၢ်အိၣ်ဘၣ် အိၣ်ဘၣ်, ကဲ ဒီပုၢ်ဝဲၢ် ပတတဲအါဘၣ်, ပကပျၢ်လီၤဆိပကၠးလံနီၤ, ယကၠီပျၢ်လီၤကၠးလံ ကၠီပျၢ်လီၤကၠးလံနီၤ, ခီတုၤလၢပပျၢ်လီၤမ့ၢ်ကတၢၢ် ပမ့ၢ်က့ၤဝီၤတ့ၢ်မးဘျီ ကဒိးဟ့ၣ်ကွၢ်ဒီပုၢ်ဝဲၢ်ထံၣ်ဒီးနီၤ, ကဲ ဒီပုၢ်ဝဲၢ်နီၤ ခါခါဒ်ကၠီဟဲပျၢ်လီၤန့ၣ်တကုာ်လံနီၤ, ဘူးထီၣ်လံအိၣ်လံနီၤ, ယဟဲက့ၤလီၤလၢတဲလံနီၤ ဒီပုၢ်ဝဲၢ်နီၤ, ခါခါဒ်ညၣ်ဟဲထိၣ်ထီၣ်ဖီသးတဘိနီၤ, ဒီပုၢ်ဝဲၢ် ကွၢ်လၢကသုးဘူးန့ၣ် ဒီပုၢ်ဝဲၢ်တကဲးနီၤ, ဖးဒိၣ်နီၤ ဒီပုၢ်ဝဲၢ်နီၤ, ဖးဒိၣ်ညါ, အိၣ်ဘၣ်ဒီးယဲၢ်ခံးညါ, ထိၣ်လီၤဘျၢသးနီၤ ဒီပုၢ်ဝဲၢ်နီၤ, အိၣ်ဟဲထိၣ်ထီၣ်ဖီသးထံၣ် ထိၣ်ထီၣ်ဖီသးထံၣ်နီၤ, ဆိကမိၣ်ဒ် အကဲ ယကၠီပျၢ်လီၤတၢ်တခိၣ်မ့ၢ်ဝံၤနီၤ, ပျၢ်လီၤမ့ၢ်ဝံၤလီၤန့ၣ် ဆိကမိၣ်သးကမၤဟဲက့ၤဝီၤတ့ၢ်ဃီနီၤ ဒီပုၢ်ဝဲၢ်နီၤ, ဝီၤတ့ၢ်ဃီဖဲအိၣ်, မ့ၢ်ဒ်ယပျၢ်လီၤဒီးတခိၣ်လၢအကဲဂ့ၢ်ထံတခိၣ်န့ၣ်ဆဲးလၤနီၤ, ဂ့ၢ်ထံတခိၣ်ဆဲးလၤမး ယကလဲၤပျၢ်လီၤဝီၤတ့ၢ်ကဲလီၤ, ဒီးဆိကမိၣ်သးဒ်မ့ၢ်ဘၣ်တီၤဒ်ပကန့ၢ်တဘိ ဒီပုၢ်ဝဲၢ်နီၤ တနံၤညါ, ဃုအီၣ်ဘၣ်တကိးနီၤ ဒီပုၢ်ဝဲၢ် ကိးဒံကိးဂၤ, ညၣ်တဘိန့ၣ်ကံလံ ဒီပုၢ်ဝဲၢ်န့ၣ် ကိးဒဲး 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 ကိးဒဲး, ညၣ်ဖိဟဲထီၣ်တဖှဲးတစၢ်ဘၣ် ဒီပုၢ်ဝဲၢ်နီၤ, တမ့ၢ်ဘၣ်ကၢ်န့ၢ်ဘၣ်နီၤ နီၢ်ဆံးတၢ်လိၣ်န့ၣ်ဒ် တပူၤညါနီၤ ဒီပုၢ်ဝဲၢ်နီၤ, ဟဲထီၣ်တဖှဲးနီၤန့ၣ်န့ၣ်, ကရဲဒဲး ကရဲဒဲး, လၢချၢဃံန့ၣ် ညၣ်တဘိန့ၣ် ထိၣ်ထီၣ်ဖီသးလံထံဧါ ဒီပုၢ်ဝဲၢ်, တၢ်မ့ၢ်ထံဟူးနီၤ ကွၢ်တသ့ဝဲဘၣ်နီၤ ဖးဒိၣ်နီၤ တၢ်တဘိန့ၣ်ဒုး, အိၣ်ယဲၢ်ခံးညါဘၣ်နီၤ, လၢတၢ်ကပီၤန့ၣ် ဖျါတစ့ဘၣ်ဒီပုၢ်ဝဲၢ် sorry နာ်က့ခိးကွၢ်ဘၣ်တခီ ပကဝီၤတ့ၢ်ဃီၤဆိကၢ်န့ၣ်နီၤ ဒီပုၢ်ဝဲၢ် ထိၣ်ထီၣ်ဖီသးလ့ၣ်ဘိဒီးလံနီၤအံၤ လၢန့ၣ်ပာ်နထံဟူးဒၣ်မ့ၢ် ပှၤကွၢ်ကးကၠီ ခိးနီတကၠိၢ်ဖိနီၤ ဒီပုၢ်ဝဲၢ် ပဝီၤတ့ၢ်ဘၣ်တကိးနီၤ ကဲ ဒီပုၢ်ဝဲၢ်နီၤ ခါဒံးကၠီကၢလီၤကၢ်ကတၢၢ်လံနီၤ ဝဲမၤတ့ၢ်ဃီၤဖဲဂ့ၢ်ထံတခိၣ်န့ၣ်နီၤ ဒီပုၢ်ဝဲၢ်နီၤ ဝဲ လ့လ့လ့ ဒီပုၢ်ဝဲၢ် လ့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  လၢကၢ်ခၢၣ်သးနီၤ ကၢ်ခၢၣ်သးထံဧါ ဒီပုၢ်ဝဲၢ် ဖးဒိၣ်ခံဘိနီၤ က့ၤလီၤ ဒီပုၢ်ဝဲၢ်နီၤ ဖးန့ၢ် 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 ဒီးပကကွံာ်ဒီးပှၤနီၤ တနံၤညါ ဒီပုၢ်ဝဲၢ် ပကကွံာ်ဒီးပှၤလီၤ ဒီးပကသုးပှၤခီနီၤ အကဲန့ၣ်န့ၣ် လၢန့ၣ်န့ၣ် ကၠီကၢလီၤလ့န့ၣ်နီၤ ခၢၣ်သးန့ၣ် ဟးဘျုးဘိနီၤ ဒီပုၢ်ဝဲၢ် ညၣ်ကမၤ ဘျီကၠီလဲၤကၢလီၤလၢဂ့ၢ်ထံတခိၣ်န့ၣ်လံ ဒီပုၢ်ဝဲၢ်နီၤ ပဟဲကၠီကၢ်ခံခိၣ်ညါနီၤ ဒီပုၢ်ဝဲၢ်နီၤ နာ်က့တလိၣ်ဘၣ် ဒီပုၢ်ဝဲၢ် ပဟုးဘၣ်တကိး ဒီပုၢ်ဝဲၢ် အဂၤဒ်မုာ်မုာ်လီၤနီၤ ကဆီလီၤကျီလီၤ ဒီပုၢ်ဝဲၢ်နီၤ ခုမိၣ်ဒီးဟဲဘၣ်ဒီးကဘၣ်ဆီလီၤလီၤနီၤ ကဲ ဒီပုၢ်ဝဲၢ်နီၤ ဟဲထီၣ်သၢဝိနီၤ အခီနီၤ ကၠီလဲၤဃီဒံးတဂ့ၤနီၤ တၢ်လီၤန့ၣ် ဒီပုၢ်ဝဲၢ်န့ၣ် ဟဲထီၣ်လွံၢ်ဝိနီၤ ယကလဲၤကွံာ်လီၤဆိပှၤဒံး အဝဲဒၣ် ယကကွံာ်လီၤပှၤလီၤ ယကယူၤလီၤ ယကမ့ၢ်ကၠီလဲၤကၢလီၤဒီး ကၢ်လၢတၢ်ဆၢလၢတခိၣ်နီၤ လွံၢ်ဝိထံဧါကၠီ ဖးန့ၢ်ဖးန့ၢ် ဒီပုၢ်ဝဲၢ်နီၤ လွံၢ်ဝိစ့စ့လီၤ ဝူးလီၤစါလီၤနီၤ ကိးယဘၣ်ဃုတကးသ့ၣ်ညါဘၣ် ယဟဲကၠီကၠီမ့ၢ်ပှၤတခိၣ်အံၤလီၤတံၢ်လီၤ ဒီပုၢ်ဝဲၢ် တၢ်မ့ၢ်တၢ်ယဘၣ်မၤဘၣ်ထီၣ်ပှၤတခိၣ်အဘံဘူမုၢ် အကဲလုၢ်ကပၢၤ လွံၢ်ဝိထံဧါကၠီ စ့စ့လီၤနီၤ ဒီပုၢ်ဝဲၢ် ခိးကွၢ်ဘၣ်တကိး ကၠီဒါကလဲၤကွံာ်လီၤဒ်နီၤ အကဲကမၢဒီးကၠီလဲၤ ဟုးလီၤဒီးလၢလၢ ကၢလီၤကၢ်လၢလၢခိၣ် လီၤကဲတၢ်ကလါဒီး ယဲသးဘၣ်ဒိ လဲၤကွံာ်လီၤခိၣ်ဒီး ဒီပုၢ်ဝဲၢ်ဒီး ကၠီလဲၤကၢလီၤဆိတၢ်ဖီလာ်လိၤဒ်နီၤ အလဲၤကွံာ်လီၤပှၤဒ် လီၤပယူၤလီၤနီၤ ဝဲဒၣ်ဒီပုၢ်ဝဲၢ် ဟုးအီၣ်ဘၣ်တကိး ဟုးအီၣ်ဘၣ်တကိး တနံၤညါမုာ်မုာ်လီၤ နီၤကၠီနီၤ ယကမ့ၢ်ကၠီလဲၤကၢလီၤဒီး တခိၣ်နီၤ ဒီပုၢ်ဝဲၢ်နီၤ မုၢ်ကီးဒ်ညါလွံၢ်ဘိညါနီၤ ဒီပုၢ်ဝဲၢ်နီၤ ညါက့ဒုးတလိၣ်ဘၣ် ဝဲကဒုးကလါ လီၤလၢကရီဟါ လီၤလၢဝဲကဲဘၣ်ဟါ ယၤတဝါယၤတဝူလၢယိၣ်ဘၣ် လၢဝါ မၤတခိၣ်ဒီး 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 အိၣ်ဒံးတခိၣ်ဒံး အိၣ်ဒံးတခိၣ်ဒံး ဟဲကၠီနၢၤနၢၤလီၤ ဒီပုၢ်ဝဲၢ်တနံၤညါ ကၠီနၢၤနၢၤလီၤ ဖုးဘၣ်တကိး ဒီပုၢ်ဝဲၢ်မုာ်မးအံၤ ကၠီနီၤ အံၤကၠီကလဲၤကၢလီၤဒီးလၢလါတခိၣ်နီၤ ဒီပုၢ်ဝဲၢ်နီၤ ကၢလီၤဒီးလၢလါတခိၣ်လီၤ တၢ်ခိၣ်ဘၣ်စၢၤဖဲလဲၣ် အတၢ်ခိၣ် ဘၣ်လၢခိၣ်လီၤလါပှၤဟီဒီး ထဲအီၤလၢတၢ်ကိးပှၤဒီး လီၢ်ခၢးပှၤခိၣ်နဟုးကလၢ်ဖဲလဲၣ် ဖးကၠီမ့ၢ်ဟုးတၢ်လီၢ်ခၢး နီၢ်ကသ့ၣ်မ့ၢ်သၣ်လဲၤလဲၤဒီး နီၢ်ကသ့ၣ်မ့ၢ်သၣ်ဒီခိၣ်ညါဒီး အဝဲဟုးဝဲထံနံၤလီၤန့ၣ်ဘၣ်ဒီး လီၤဘၣ် ယစဲလီၤ တနံၤညါဒုး ဟုးဘၣ်တကိးဒီပုၢ်ဝဲၢ် နီၢ်ကသ့ၣ်မ့ၢ်သၣ်လဲၤလဲၤဝဲ နီၢ်ကသ့ၣ်မ့ၢ်သၣ်လဲၤလဲၤဝဲ နီၢ်ကသ့ၣ်မ့ၢ်သၣ်လဲၤလဲၤလီၤ ဒီပုၢ်ဝဲၢ်တၢ်ခိၣ်နီၤ ယတၢ်ကၠီမ့ၢ်ကွံာ်န့ၣ်ယၤဖဲန့ၣ် အကဲ ကၠီမ့ၢ်တထီၣ်ဘီကီးလံ ဒီပုၢ်ဝဲၢ် ပနီၢ်ကသ့ၣ်မ့ၢ်သၣ်လဲၤလဲၤဟုးကလါယၤကၠီ ပှၤနၢ်တသ့ ဒီပုၢ်ဝဲၢ်ဟုးဘၣ်တကိးဒီးနီၤ ပကယါလီၤသၢခိၣ်မုၢ်ကီးညါထီၣ်လွံၢ်ဘိနီၤကၠီနီၤ လွံၢ်ဘိ ဘိဖးဒိၣ် ဘိဘိဖးဒိၣ်ကိးဘိဒဲးလီၤ နာ်က့ကဟုးဆိဝဲတၢ်လီၢ်လၢကဟုးဝဲလီၤဒီးကထုးဒီး ယကယိၤလီၤဒီး ပကလဲၤထီၣ်ဟုးဘၣ်တကိးဒီးလၢဆးတကုာ် တၢ်ခိၣ်ဖီဟူးအီၣ်တီၤလံ တၢ်ခိၣ်ဖီဟူးအီၣ်တီၤလံ ကလဲၤထီၣ်ကွၢ်ဒ်ဘၣ်တဘိလံဘၣ်ဒီး ဒီပုၢ်ဝဲၢ် ဘၣ်တဘိလံ ဘၣ်တဘိလံ ယကတုၤလီၤတၢ်လီၢ်လီၤနီၤကၠီနီၤ တုၤလီၤ တကလါဘၣ်ကၠီ ကလါဘၣ် ကလါကလၢ ကလါနီတစဲးဘၣ် လံ ဒီပုၢ်ဝဲၢ်ဧၢ, ဘၣ်ဒီးကဘၣ်ဘၣ်တဘိ, ပုၢ်ဒါယူၤဝဲလံ, ကလဲၤဘၣ်ဘၣ်နီတဘိလီၤ, ဘၣ်ယၤဒၣ် မၤဘၣ်ဘၣ်သု ယကစၢ်လီၤ, ယဃဲက့ၤတဘၣ်လၢၤဘၣ်, ဘၣ်ဘၣ်ဘၣ်ဒီး, ဘၣ်ယၤဒၣ်, ပခီၣ်န့ၣ်တၢ်လၢယဘၣ်, ပညါလၢခါလံ, လဲၤပံလီၤဘျၢဘၣ်, ပံလီၤဘျၢယီၤဘၣ်, ကလၢတဘၣ်နီတဘိ, ဘၣ်နီတဘိယၤဒၣ်, အိၣ်မ့ၢ်ကလွံၢ်ဘိန့ၣ် ကွံလီၤတၢ်ဘၣ်ဒီးတဘၣ်ဘၣ် ပှၤတကလၢ်ဘၣ်ဘၣ်ဒီး, လိၣ်ဘၣ်, ကွံလီၤဒီးလၢသီလီၤ, သ့လၣ်လဲၤလဲၤဒီပုၢ်ဒီဝဲၢ်ဧၢ, သ့လၣ်ဖးန့ၢ်, မ့ၢ်ဝဲဒုး သ့လၣ်ဖးန့ၢ်, ညါလၢဆးလံ သုဘၣ်တကိးဒီးဟီဒီပုၢ်ဝဲၢ်, သုလီၤဘၣ်နီဘိဒံးဘၣ်နီၤ, ညါဒုးအိၣ်နၤ, ဟံးညါကမၤဒုးဘိနီၤမုၢ်ကီး, ကလဲၤထီၣ်လၢဖးကီးဒံး သ့လၣ်လိၣ်တကလးနီၤက့ၤ, သ့လၣ်မ့ၢ်ပ့ၢ်ဘၣ်နီၤ, ပ့ၢ်ဘၣ်, ဘၣ်ဃဲၣ်ကွံာ်လီၤဘၣ်ဒီး, ဘၣ်ဃဲၣ် ကွံာ်, ဃဲၣ်ဘၣ်ကွံာ်လီၤပှၤတကလး, ဘၣ်တဲဘၣ် သ့လၣ်ခိၣ်မ့ၢ်လိၣ်တၢ်, ဘၣ်ယိၣ်တုၤခီလီၤဘၣ်ဒီး, သ့လၣ်လိၣ်တၢ်န့ၣ် ပှၤတကလးနီၤက့ၤ ပဝဲပကစၢၢ်လီၤဘၣ်ဘၣ်ခီခိၣ်လီၤဝဲဒၣ်, ဘၣ်ဃဲၣ်မုၢ်နီၢ်လီၤ, ပှၤပှၤလီၤတ့ၢ်ကျးဒၣ်, ဘၣ်လၢတဘိဘၣ်နီၤ, ဘၣ်လဲၣ်ကီ, ဘၣ်တဘိဧါ, OK OK ပာ်လီၤဆိပှၤန့ၣ်လီၤ, ယထံၣ်ညါကဝီၤလၢဘိယဲ, ယက့ၤ ယက့ၤဖီန့ၢ်ထိန့ၣ်, အိၣ်လၢန့ၣ်ဘိဧါကီ, ညါပျံၤဧါကီ, ညါပျံၤ, ဝဲကၠီမ့ၢ်ပှၤခိၣ်ယၤကဲ, မၤဃဲၣ်ကွံာ်သ့လၣ်မုၢ်နီၤလဲၣ်ကီ, သ့လၣ်မုၢ်နီၤဝဲနဃုလီၤကလးနီတစဲးဘၣ်, အကဲပှၤလၢပၢၤ, လၢခီနီၤဒီပုၢ်ဝဲၢ်နီၤ ကၠီတဲဘၣ်တဘိလံနီၤ လဲၤကွၢ်ဘၣ်တကိးနီၤ, ညါဒ်လီၤကၠီ, ညါပျံၤအီၤ, ခီနီၤဒီပုၢ်ဝဲၢ်နီၤ ဘၣ်တဘိဧါကၠီ, ညါဒ်လီၤ, ညါပျံၤအီၤ, ဒီပုၢ်ဝဲၢ်နီၤ ယကွံပှၤမုၢ်ကိးဘၣ်နီတဘိဒံးဘၣ်နီၤ ယထုးအီၣ်ဘၣ်ကိးခိၣ်ဒံးဘၣ်, လၢကၠီတဲဒၣ်ဘၣ်ညါပျံၤဘိလံ, အဝဲခိၣ်ဒိးလီၤဘၣ်ဒံးဘၣ်နီၤ, ပကကွံဃၢသးတနံၤညါ ပကသုးအခီၣ်နီၤဒီပုၢ်ဝဲၢ်နီၤ, ကၠီယဲၢ် အံၤက့ထံခိၣ်ထံးခါညါဘၣ်အိၣ်ဒၣ်ဟီ, နဝီၤတ့ၢ်အီၤလံမ့ၢ်ဧါ, အိၣ်လီၤ OK OK, ဒီပုၢ်ဝဲၢ်နီၤ ညါကမၤလ့လ့ဒီပုၢ်ဝဲၢ်ဒီးဖှဲးနီၤ, ယခိၣ်နီၤ ယကသုးဘိန့ၣ်ဒီပုၢ်ဝဲၢ်ကဲ လၢစုကၠီယၤတကျိးလီၤသးဒိၣ်ဒိၣ်မး, ဝဲအထိၣ်လီၤဘျဲသးလၢကၠီ, လၢဒီပုၢ်ဝဲၢ်ကၠီတဲဘၣ်တဘိလံနီၤ ညါပျံၤ, နဃဲအါယၤကၠီ, ဃဲန့ၣ်ဆိယၤထံနီၤ, အံၤနီၤကၠီကၠီတစးခိၣ်နီၤ, နပာ်လီၤဆိန့ၣ်ကၠီ, ကဲ ဒီပုၢ်ဝဲၢ်ဘၣ်တဘိလံနီၤ ညါပျံၤနီၤ, ထံၣ်ဘၣ်ယီၤ ထံဃူယီၤဒ့မးတအိၣ်ဘၣ် အံၤနီၤ ဒီပုၢ်ဝဲၢ်ဘၣ်တဘိလံနီၤ ကၠီတဲဒၣ်, ညါပျံၤညါပျံၤဒီပုၢ်ဝဲၢ်, ပှၤ ဘၣ်တဘိလံနီၤ ကၠီနီၤ အီၣ်ဘၣ်လံဒီပုၢ်ဝဲၢ် အီၣ်ဘၣ်လံတနံၤညါ, အံၤနီၤ ကၠီကစၢၢ်လီၤဒီပုၢ်ဝဲၢ်ဖဲတခိၣ်နီၤ ဒီပုၢ်ဝဲၢ်နီၤ, တၢ်ဆၢလးလီၤ, ကစၢၢ်လီၤဒီးတခိၣ်ဒီး, ဒီပုၢ်ဝဲၢ်န့ၣ်ညါပျံၤတဘိလံနီၤ, အကဲ ချီးနၢဖ့းနီၤ ချီးနၢဖ့းဒီးယါမ့ၤလီၤနီၤ, လီၤတံၢ်, ကဲ ဒီပုၢ်ဝဲၢ်, ယဆိကမိၣ်တဘၣ်ဒီးလၢန့ၣ်တဘိဒီးလံနီၤ လၢတၢ်ဖီခိၣ်လီၤ ကၠးခိၣ်ဖီဟိးရဲၣ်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 , ကဲ ပကလဲၤထီၣ်ကွၢ်ဘၣ်တကိးနီၤ ဒီပုၢ်ဝဲၢ်နီၤ, ကၠးခိၣ်ဖီဟိးကိးကြဲးကိးကြဲးန့ၣ် လၢန့ၣ်န့ၣ်, ကဲ ပလဲၤထီၣ်ကွၢ်ဘၣ်တကိး ကဲ ပာ်ဆိညါတဘိအံၤထံနီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ, ပန့ၢ်ညါတဘိလံနီၤ, ပာ်လီၤကွံာ်လံနီၤ ညါပျံၤနီၤ ဒီပုၢ်ဝဲၢ်နီၤ, ဆိကမိၣ်တဘၣ်လၢန့ၣ်တဘိနီၤ ဒီပုၢ်ဝဲၢ်နီၤ, ခိၣ်ဖီဟိးဒီးလၢန့ၣ်ဖျၢၣ်နီၤ, လၢတၢ်ခၢၣ်သးန့ၣ် ခိၣ်ဖီဟိးဖျၢၣ်, ကီလဲၣ် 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 ကီလဲၣ်, ပကလဲၤကွၢ်ခဲကိာ်နီၤ တၢ်လီၢ်န့ၣ်ထံယီၤဒီပုၢ်ဝဲၢ်, ကဲ ပကလဲၤထီၣ်ကွၢ်ဘၣ်တကိးလူၢ်ထးတဖျၢၣ်နီၤ ဒီပုၢ်ဝဲၢ်နီၤ, ဝဲဟူးကီးရဲၣ်ကီးရဲၣ်ကဲလီၤအံၤ, ပှၤဒီးယထုးထီၣ်ဝံၤလံနီၤ, ဝဲတၢ်ဒံးခံခိၣ်ဒံး ပှၤဖိတခိၣ်ဒီးပှၤနီၢ်ဒိခိၣ်, ပှၤဖိခိၣ်န့ၣ်ဘၣ်ဘၣ် တၢ်တကလးဘၣ်ဒီပုၢ်ဝဲၢ်, ကဲ ပလဲၤထီၣ်ကွၢ်ဘၣ်တကိးညါထံ, ပထံၣ်ကၠးခိၣ်ဖီဟိးအီၣ်ဖျၢၣ်လံ ကၠီတဲဒၣ်ယူၤသုးခီၣ်နီၤ တနံၤညါ, ယူၤသုးခီၣ်န့ၣ်ဘၣ်ဒီပုၢ်ဝဲၢ်, မၤထူၣ်ဖျဲးလံဟီအညါဘိ, တနံၤညါဒီး ပကကွံဒီးပဂၤလီၤ ဒီပုၢ်ဝဲၢ် ပကယိၤလီၤနီၤ, ပ ပကယူၤဘၣ်တကိး, န့ၣ်ကခိၣ်ဖီၣ်ဟူးအီၣ်ဖျဲၣ်လံဒီပုၢ်ဝဲၢ်, ကွၢ်ဘၣ်တကိးဝဲဒ်ဘၣ်ညါဒ်လဲၣ်နီၤ, အံၤညါကမၤလဲၤလဲၣ်နီၤဒီပုၢ်ဝဲၢ်နီၤ, တၢ်မ့ၢ်ဒုး မုၢ်ကပီၤကမ့ၢ်တၢ်ဖျါဒုးသ့ၣ်ညါဘၣ်ဒီပုၢ်ဝဲၢ်နီၤ, sorry နီၤ, ပဟဲဒၣ်တဂီၤဘၣ်, တၢ်ဂီၤမၤတပဲ့ဘၣ်တၢ်ချံဒီပုၢ်ဝဲၢ်နီၤ, လဲၤဒီပုၢ်ဝဲၢ် ထံၣ်ကခိၣ်ဖီၣ်ဟူးအီၣ်မုၢ်ကီးလ့ဖျၢၣ်, ကွၢ်ဘၣ်တကိးဝဲဒ် ညါဒ်လဲၣ်နီၤ ကွၢ်ဝဲဒ်နီၤဒီပုၢ်ဝဲၢ်, ထံယီၤလီၤ, ဘၣ်ညါဒ်လီၤ တထံၣ်လၢ ထူၣ်ဖျဲးလံဟီ, ဒီးညါဘီဟူးအီၣ်မုၢ်ကီးလဲၤကီးလဲၤကီးလဲၤ, တထံၣ်ဒီး ဒီးဟူးအီၣ်မုၢ်ကီးကီးရဲကီးရဲဒီး ထူၣ်ဖျဲးလံဘၣ်ဒီး, ထူၣ်ဖျဲးလံဘၣ်ဒီးဒီပုၢ်ဝဲၢ်နီၤ, ညါဘီ, မုၢ်ကီးဟူးကီးလဲၤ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 , လၢတီၤဟီ တထံၣ်န့ၣ် ထူၣ်ဖျဲးလံ, ညါဘိထူၣ်ဖျဲးလံဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ် ယကၠီကၢလီၤကၢ်လံနီၤ လၢလါတီၤဒီး, ယကၠီကၢလီၤလၢန့ၣ် အဝဲဒၣ်ညါတဘိဒီး အဘၣ်တဘၢးဘၣ်ဒီပုၢ်ဝဲၢ်နီၤ, ဟဲဒီးကွၢ်ဘၣ်ဒီးတချုးခံဝါဘၣ်, ဘျီဝဲဘၣ်တဘၢးလီၤ ယကၠီကၢလီၤတကၢ်တခိၣ်ဒီး ဒ်ဆိကမိၣ် ကမၤဘၣ်ထီၣ်ကၠီမဲပှၤလီၤ ယကကွံာ်လီၤဘၣ်တကိးထီၣ်ဒီပုၢ်ဝဲၢ်နီၤ, ကယူၤကွၢ်ဆိလၢတၢ်ဂီၤဂီၤခိၣ်ဒ်နီၤ ကဲ ဒီပုၢ်ဒီဝဲၢ်နီၤ တခါဒုး ကၠီကၢလီၤကၢ်လၢတၢ်ဖီလာ်ခိၣ်ဝံၤလံနီၤ ပန့ၢ်ညါပျ့ၤတဘိဒ်လီၤဒီပုၢ်ဝဲၢ်နီၤ, ကၠီမဲကၢ်ခိၣ်ထံးအီၤလံနီၤ, အဝဲတဘၣ်ဘၣ်နီၤ ပှၤခိၣ်, ဘျီဆိကမိၣ်ကတုၤလီၤလၢသီဒီး ကဲ ခါခါဒုးကၠီသုးခိၣ်ကၢ်ခီနီၤဒီပုၢ်ဝဲၢ်နီၤ, ဘျီဒုးဆိကမိၣ်ကကွံာ်လီၤဒီးလီၤ ပကယူၤဘၣ်တကိးနီၤဒီပုၢ်ဝဲၢ်နီၤ, ကၠီတဲမုၢ်ကီးညါပျၢ်နံၤဟဲထီၣ်ဘျုးဘိညါတၢ်လီၤကၠီနီၤ ပှၤယကၠီဒုးအဝဲယူၤထံဒုးဝဲမၤဆ့ကၤဘၣ်ဒီပုၢ်ဝဲၢ်နီၤ, အဝဲမ့ၢ်မၤဆ့ကၤတၢ်ချံအသးဒိၣ်ကလၢၤမၤပ့ၢ်ဘၣ် တၢ်တလါညါတၢ်ချံဒိၣ်, ဝံသးစူၤလီၤဒီပုၢ်ဝဲၢ်နီၤ, ကဲ ပကလဲၤထီၣ်ဃုာ်ဒီးလီၤ ပကယူၤဘၣ်တကိးဒီးဃီဒီပုၢ်ဝဲၢ်, မ့ၢ်သ့ၣ်လၣ်ဒုးနၢၤနၢၤလီၤ ကွံာ်လီၤဒီးတၢ်ခိၣ်ဒ် မ့ၢ်ပှၤဖိခိၣ်ဝဲထုးအီၣ်ခီလီၤလီၤလီၤ တၢ်ဘၣ်နီတမံၤဘၣ် တကလၢ်ဘၣ်ကီး, ကလၢ်နီတစဲးဘၣ်, ပှၤကၠီမ့ၢ်ပှၤခိၣ် ခီၣ်သၣ်ကဲဝံၤအါတပှၢ်, အကဲပှၤတခိၣ် တၢ်မဲာ်ကပၢၤ ဘၣ်တီၤန့ၣ်ဝဲနီၤကၠီနီၤ, ပှၤတခိၣ်ဝဲဘၣ်သ့ၣ်လၣ်ကဲးကဲမုၢ်, အမ့ၢ်ဘၣ်ကသ့ၣ်လၣ်နီၤ နကွဲးတကလၢ်နီၤကဲး, ယၤဒီးလီၤ ဒီပုၢ်ဝဲၢ် မ့ၢ်ယမူကီၢ်ခိၣ်ကွံာ်လီၤဖဲလဲၣ်, တၢ်ဂီၤခိၣ် ညါဒုးလၢကွၢ်ဧါ, ကမိၢ်ဒုးမ့ၢ်ဘၣ်ကီၤဒုးဘၣ်ဘိ တၢ်ဝဲကိးဖဲဧါလၢယမူကီၢ် ဝဲဘှဲလီၤ ပလဲၤညါဘၣ်တဘိန့ၣ်, ပညါတၢ်ညါဆါလံ. ဝံၤ ဝံၤ ဘၣ်နီတဘိဘၣ်, ညီလၢကွံာ်တချုး မ့ၢ်သ့ၣ်လၣ်ဒံးဖးန့ၣ်, မ့ၢ်သ့ၣ်လၣ်ဒံးနၢၤလီၤ ဒီပုၢ်ဒီဝဲၢ်ဧၢ. ဝံၤလီၤဒီး ပြၢမးတဘၣ်ဘိဘိဟဲ ဘၣ်ညါပျံၤဘိမး, ဘၣ်ညါပျံၤဘိ, ညါပျံၤဖိ, ပှၤညါကမၤကျးဘၣ်ဘၣ်စဲ ဒီပုၢ်ဝဲၢ်အိၣ်ဒီးဒူၣ်နီၤ, ထံတထံနၢၤနၢၤနီၤ, ဃုာ်လီၤဘၣ်ဘၣ်, န့ၢ်ညၣ်ပျံၤတဘိနီၤ ဒီပုၢ်ဝဲၢ်နီၤ, တၢ်တဝီညါန့ၢ်ညၣ်ပျံၤတဘိလံနီၤ, တၢ်ချံတပှၢ်ဒီပုၢ်ဝဲၢ် ကဃဲထူၣ်ဖျဲးဆိဒ်ဘၣ်လီၤ ကလဲၤယူၤဝဲခိၣ်ဒံးနီၤ, သ့ၣ်လၣ်လဲၤလဲၤ, မ့ၢ်သ့ၣ်လၣ်ဒ်နၢၤနၢၤ, မၤပျီန့ၢ်အလီၢ်လီၤ, ပှၤလၢဒ်မၤပျီလီၢ်ဘၣ်ဒီး ဘၣ်ဃဲသ့ၣ်လၣ်ဖးနၢၤညါ, တခါဒ်ကၠီသုးလီၤအံၣ်ခီၣ်နီၤ ဒီပုၢ်ဝဲၢ်နီၤ, တဲဘၣ်သုးလီၤအံၣ်ခီၣ်လီၤ, သုးလီၤအံၣ်ခီၣ်ဘၣ်ဒ်ကဲအီၤတဲဘၣ် ညၣ်ကျးနီၢ်ကၠီနီၤ, ယကလဲၤယူၤဆိပှၤဝဲခိၣ်နီၤ ဒီပုၢ်ဝဲၢ်နီၤ, ငါပကသုးလီၤအံၣ်လီၤ ပကကွံာ်ပှၤ တၢ်ချံတၢ်ဒ် ပမ့ၢ်လၢဖးဒိၣ်လၢ တဘၣ်ယၤလၢဘူး လၢဖးဒိၣ်လၢ မၤလၢအိၣ်ဘူး လၢဖးဒိၣ်ခီၣ်ထံးညါနီၣ်ဘိ, စ့, ညါဒီး, ဖီဖီခဲခဲဒီး, ပဝဲတဘၣ် ဘၣ်နီၣ်ဘိဘၣ်ပှၤတၢ် လၢဖးဒိၣ်လၢခီၣ်ထံးမုၢ်မးဒီး, မ့ၢ်ညါကိးဘိဘိ ကဲ, ဒီပုၢ်ဒီဝဲၢ်ဧၢ, ဘၣ်နီတဘိဘၣ်နီၤ, ညါကျါဟဲထိၣ်ထီၣ်ဖိသးဒီးဒိ ဘိဘိဖးဒိၣ်, ကွံာ်ပှၤဘၣ်ဘၣ်စ့, ကဲသုးလီၤအံၣ်ကၠီကၠီဒံး, လၢပကသုးလီၤအံၣ်သုးလီၤအံၣ်မး ပကကွံာ်ပှၤနီၤ ဒီပုၢ်ဝဲၢ်နီၤ, ဒီပုၢ်ဝဲၢ်န့ၣ်တဘိလံ, ယကၠီန့ၣ်တဘိလံနီၤ ဒီပုၢ်ဝဲၢ် ညၣ်ကမၤကျးဒိၣ်မး ဒီပုၢ်ဝဲၢ်သွါမး, ယကၠီသုးဝဲခီၣ်နီၤ ဒီပုၢ်ဝဲၢ်နီၤ, သုးခီၣ်ဘၣ်ဒီးကွံာ်တပှၤမးတဘၣ်ဘၣ်, တၢ်ချံမး ဒီပုၢ်ဝဲၢ် ခါခါဒ်လံ, တၢ်ချံသံ န့ၣ်တဘိလံနီၤ ကၠီနီၤ ဖးဒိၣ်မးနီၤ, တဘိဘိဖးဒိၣ်နီၤ ဒီပုၢ်ဝဲၢ်နီၤ ကၠီန့ၣ်တဘိလံနီၤ, ခါဒ်ယူၤရၢတၢ်ထံတၢ်ချံလၢာ်လံ ဒီပုၢ်ဝဲၢ်နီၤ, sorry, န့ၣ်တဘိလံနီၤ, ကဲကမၢကၠီဃဲဆိလီၤဒီး ကထုးအီၣ်ဆိနီၤ ဒီပုၢ်ဝဲၢ်နီၤ, တၢ်ချံဒိၣ်မး မ့ၢ်လၢကုလီၤမ့ၢ်ဝဲဒၣ်နီၤ, ကဲ ဒီပုၢ်ဒီဝဲၢ် ယကမၢကၠီဃဲဆိလီၤနီၤ, ဘျီဒီးပကဃဲဆိလီၤဒီး ပကသုးဒီးစးခီၣ်, ကသုးစးခီၣ်မ့ၢ်ဘၣ်မးကဟ့ၣ်ဒ်န့ၣ်ဒီး ဒီပုၢ်ဒီဝဲၢ်နီၤ, မ့ၢ်ကၠီအံသံအီၤ, အံသံဘၣ်ဒီး မၤယဲဝဲဒီး ကၠးဒီးကၠီဒီးကၠးဒီးအဝဲဒံဘူကံ မ့ၢ်ဒီး မ့ၢ် မၤဘှီဘှီဒီပုၢ်ဝဲၢ်ဒီး ကွၢ်ကွၢ်ဘၣ်တကိးနီၤ. ညါလၢတဘိဘိဖးဒိၣ်နီၤ. ဘိဘိဖးဒိၣ်. ဒီပုၢ်ဝဲၢ်, သ့ၣ်ညါဒီးပအ့ၣ်သံလံ ပကဃဲလီၤ. ကဲ ဒီပုၢ်ဝဲၢ်နီၤ ကၠီဃဲဝံၤလံနီၤ ကစၢၢ်အီၣ်ညါလီၤ. ကွံာ်ထီၣ်ကၠီ. တၢ်တဘိန့ၣ် မ့ၢ်တၢ်ဆံးဘၣ်. အ့ၣ် နဂီၤထံးဒီးကၠီ ကဘၣ်ဒံချံနီၤ. တၢ်အိၣ်လၢကဘၣ်ဒံချံ ဒီပုၢ်ဝဲၢ်. န့ၣ်တဘိလံနီၤ ဒီပုၢ်ဝဲၢ် ကလဲၤဟံးန့ၢ်ဆိဒ်နီၤ. ဘၣ်ဒ်ခံဒုး ကဲလီၤတိၢ်တၢ်ကၠီ, ဘၣ်ဒ်ခံဒုး ကဲလီၤတိၢ်တၢ်, ကဲ ဒီပုၢ်ဒီဝဲၢ်နီၤ, န့ၣ်တဘိလံနီၤ, ညၣ်ပျံၤခံဘိ ဒီးညၣ်ကမါတဘိနီၤ, ညၣ်ကမါတဘိဒုးဖးန့ၢ်လီၤ ဒီပုၢ်ဝဲၢ်နီၤ, ကွၢ်ဂ့ၤမး ခံမဲာ်ဂီၤကၠီ, ကဲ ဒီပုၢ်ဝဲၢ် ယကလဲၤသုးလီၤအ့ၣ်စၢၤဆိကၠီနီၤ, ပသုးလီၤအ့ၣ်ဝံၤမးလီၤဒုး ပကကွၢ်ဘၣ်တကိးကွၢ် ပမ့ၢ်န့ၢ်မး ပခိးကွၢ်ဘၣ်တကိးနီၤ, ဘျီဒုးအကဲ ပသုးလီၤအ့ၣ်မ့ၢ်လီၤဒုး ပကကွ့ဒီးပှၤခိးကွၢ်ကွၢ် ပကမၤကလဲၣ် ခိးကွၢ်ဘၣ်တကိးနီၤ ဒီပုၢ်ဝဲၢ်နီၤ. ကဲ ဒီပုၢ်ဒီဝဲၢ်နီၤ ခဲခါအံၤကၠီယူၤဒီးလံနီၤ, ဘၣ်ဘိဧါကၠီ, ညၣ်ဒုးလီၤ, အိ, ညၣ်ပျံၤဘိရၢ, အိ, ညၣ်ပျံၤလီၤ ညၣ်ပျံၤတိၢ်ဒိၣ်နီၤ ဒီပုၢ်ဝဲၢ် အကပၤက့ၣ်က့ၣ်နီၤ, ဆံးဘၣ်ဒီပုၢ်ဝဲၢ်, အိ, အိၣ်ဒီးဝၤလိဖျၢၣ်ဖျၢၣ်ကၠီ, အိ, ဒိၣ်လီၤကၠီ, အိ, ဒီပုၢ်ဝဲၢ်ဧၢ, တၢ်တဘိဒုးဖးန့ၢ်နီၤ, ပြံဘၣ်, လီၤတံၢ်ကျး, ဆံးဘၣ်တၢ်ဘိန့ၣ်ဒုး, ကၠီဖဲ ပှၤန့ၢ်ဒၣ်ဖးဒိၣ်သူမဲာ်ကျိ အက့ၣ်က့ၣ်တၢ်လီၢ်အံၤလၢ်, တဆံးဘၣ်မ့ၢ်တၢ်လီၢ်န့ၣ် အဒိၣ်တုၤ, ဒီပုၢ်ဝဲၢ်နီၤ ပြံဘၣ်နီၤအံၤ, အံၤလံ တၢ်တဘိဒုးဖးန့ၢ်, မ့ၢ်ကၠီကဃဲၣ်တၢ်နီၤ နအ့ၣ်သံလံကၠီ, အ့ၣ်သံအီၤ နအ့ၣ်သံဘၣ်ထူၣ်ဖျဲး, ဒိးန့ၢ်ဘၣ်တၢ်နီတမံၤဘၣ်, ဆံးဘၣ်ညၣ်ဘိ, မ့ၢ်တအ့ၣ်သံဘၣ်ဒီး, တၢ်ဂၢၢ်ကဲဝဲ, တၢ်ဂၢၢ်တပှၢ်ဒီပုၢ်ဝဲၢ်ဧၢ, မ့ၢ်တသံဘၣ်အိၣ်ဘိဒံးဧါကၠီ, OK OK ကၠီ, ယကၠီယူၤနီၤ ယကၠီဒီးတၢ်ချံၣ်အသး, ကဲလၢလံဘၣ် ယၤန့ၣ်သ့ၣ်တၢ်ချံၣ်ယဲ ဒီပုၢ်ဝဲၢ်န့ၣ် ကွၢ်ဝံသးစူၤနီၤ ယဒိတၢ်မူဒုး, ဘၣ်ခၢးစုတဂီၢ်ဘၣ် ကဲဘၣ်လၢစုကနီၤကျဲကျဲကျဲ တၢ်ချံၣ်သး ပှၤယဲဒ်ယူၤဘျုးကွံာ်လံနီၤ ဒီပုၢ်ဝဲၢ်နီၤ, တၢ်ချံၣ်တပှၢ်ဒီပုၢ်ဝဲၢ်, လါတဘ့ၣ်ဒီး, တၢ်ချံၣ်ဘၣ်ညါနီၤကၠီနီၤ ညၣ်ဘိဆံးဘၣ်နီၤ ဒီပုၢ်ဝဲၢ်, ညၣ်ပျံၤလၢညၣ်ပျံၤတူၢ်ဒိၣ်ကျးနီၤကၠီနီၤ, တၢ်လီၢ်န့ၣ် ဒိးဒုးကွၢ်တုၤလၢမုၢ်နီၢ်ဒံး, အိၣ်ဒီးဝးလိတဖျၢၣ်ဖျၢၣ်ဖျၢၣ်ကွၢ်ဝဲ, ကဲတဘၣ်ဒံးဘၣ်, ခိးကွၢ်နီၤ ဒီပုၢ်ဝဲၢ် ဃဲမ့ၢ်န့ၣ်လီၤ ဒိးဟ့ၣ်ကွၢ်ဒီပုၢ်ဝဲၢ်, အဝဲအိၣ်ဒီး တတိၢ်တတိၢ်နီၤ တၢ်လီၢ်အဒိၣ်မး, တၢ်ချံၣ်တပှၢ်ဒီပုၢ်ဝဲၢ် တၢ်ချံၣ်ဖးန့ၢ်လီၤ. ကဲ ယကၠီဃဲဆိဒ်နီၤ ဒီပုၢ်ဝဲၢ်နီၤ, ခိးကွၢ်လၢဃဲမ့ၢ်ဝံၤလီၤနီၤ ဃဲဘၣ်ကိးမး, ကဲ ဒီပုၢ်ဝဲၢ်နီၤ ယကၠီဃဲဝံၤလံနီၤ, ကွံာ်ထီၣ်ကၠီ, ပြံဘၣ်ဒီပုၢ်ဝဲၢ်နီၤ ညၣ်ဘိ, အိ ဒီပုၢ်ဝဲၢ်ဧၢ, ဆံးဘၣ်ဝဲ, ညၣ်ပျံၤလၢအတူၢ်ဒိၣ်ကျးနီၤ, ဆံးဘၣ်နီၤ ဒီပုၢ်ဝဲၢ်နီၤ, တၢ်ချံၣ်နီၤ ဒီပုၢ်ဝဲၢ် sorry နီၤ ပုၢ်ကနီၤနၤ ဒိတၢ်မူတဂၢၢ်ဒိၣ်ဒိၣ်ဘၣ် ဒီပုၢ်ဝဲၢ်, ပပပပပ တၢ်တဘိဒုး, အိ, တၢ်ကျးလၢခံမဲာ်က့ၣ်က့ၣ်ကျးနီၤ ဒီပုၢ်ဝဲၢ်နီၤ, ခံမဲာ်က့ၣ်က့ၣ်ကျးဆံးဘၣ် ဒီပုၢ်ဝဲၢ် တဘိဘိဒုး ဘိအိၣ်တကံလိၤဟီ, ကၠီတၢ်ကျးအဒိၣ်တုၤဆံးဘၣ်မ့ၢ်ဧါကၠီ, အိၣ်ဘျၣ်နီၤ, ပြံဘၣ် ဒီပုၢ်ဝဲၢ် ဒိၣ်တုၤန့ၣ် အံၤဆံးဘၣ်နီၤ တၢ်ဘိနာ်က့သ့ၣ် ဖးဒိၣ်, ဖးဒိၣ်လီၤ ဒီပုၢ်ဝဲၢ်နီၤ ဆံးဘၣ်, ဝဲခံမဲာ်ဟူးကလဲၣ်ကလဲၣ်, ပှၤဒိတၢ်မူတဂၢၢ်ဘၣ် စုကနီၤ ဒီပုၢ်ဝဲၢ် တၢ်ချံၣ် sorry နီၤ တၢ်ဘိဒုးဖးဒိၣ်နီၤ န့ၢ်ဖးဒိၣ်တဘိလံ ဒီပုၢ်ဝဲၢ်နီၤ, ပက့ၤပာ်ဖှိၣ်နီၤ ဒီပုၢ်ဝဲၢ် ဘျီပခိးကွၢ်ဘၣ်ဒ်ကၠီတဲ ဘၣ်ဟူးစုဘိဒီးလံ, ကဲ ဒီပုၢ်ဝဲၢ်နီၤ ခါခါဒီး ပထုးလီၤအံၣ်ကၢ်လံနီၤ, ကၢ်ဒုး ပထုးဃီၤက့ၤဖဲလီၤနီၤ ဒီပုၢ်ဝဲၢ်နီၤ, ဘျီဒုးအိၣ်က့ၤဖဲလီၤနီၤ ထံနံၤကလဲၤလဲၤလီၤနီၤ, ပစးခိၣ်သၣ်ဃ့တဖဲန့ၣ်က့ၤလီၤ ဒီပုၢ်ဝဲၢ်နီၤ, ပမၤဃီၤလၢထံနံၤကလဲၤလဲၤလံနီၤ ယကၠီထုးဃီၤလၢထံနံၤလံနီၤ, ဖဲဖဲလီၤနီၤ ဒီပုၢ်ဝဲၢ်နီၤ, နဆိကမိၣ်ဒီးပကသုးလီၤအံၣ်ဒီးတစဲး ဒီးညၣ်မ့ၢ်အိၣ်ခၢၣ်သး ပကကွံာ်ဒီးပှၤမး မ့ၢ်တအိၣ်ဘၣ်ဒီး ပကသုးလီၤအ့ၣ်လီၤအ့ၣ်လၢဘျီ ပကထုးထီၣ်လိၤလီၤ ဒီပုၢ်ဝဲၢ်နီၤ, ခိးကွၢ်ဘၣ်တကိးကွၢ်နီၤ ခဲခါဒုးဟဲက့ၤထီၣ်လၢခိခိၣ်, ထုးထီၣ်ဝဲပှၤလၢန့ၣ် ဒီပုၢ်ဝဲၢ်နီၤ, ထုးထီၣ်ကိးခိၣ်ဒဲးလံ ပညါ, ဘၣ်ဝဲဒၣ်တၢ်တခိၣ်တဘိ ညၣ်ပျံၤဖိတဘိ, လဲၤခိၣ်ဘၣ်နီတဘိဘၣ်နီၤ ဒီးတၢ်ဖိဆံးခိၣ်, ဘျီဒုးအကဲ, ပန့ၢ်ညၣ်နီၤ တနံၤညါ ပန့ၢ်ညၣ်ဘိခံဘိဒံးလီၤ ဒီပုၢ်ဝဲၢ်နီၤ ညၣ်ကမၤတဘိဖးဒိၣ်ညါ ဒီပုၢ်ဝဲၢ်နီၤ တၢ်တဘိဒုး ဖးဒိၣ်ညါဘျီဒုး မ့မ့ၢ်လၢညၣ်ပျံၤ, ညၣ်ပျံၤအိၣ်ဒီး အမဲာ်လီၤဒုး ဖးဒိၣ်နီၤ ဒီပုၢ်ဝဲၢ် တၢ်ဘိဒုး, ဆံးဘၣ်အံၤနီၤ ဒီပုၢ်ဝဲၢ်နီၤ, မ့မ့ၢ်လၢညၣ်ပျံၤခါဒုး ပန့ၢ်ခံဘိနီၤ ညၣ်ပျံၤန့ၣ် ပဟဲန့ၢ်အီၤဆူၣ်ဆူၣ်လၢ န့ၢ်ခံဘိဒံးလီၤ, တဒိၣ်အါဘၣ် ဒီပုၢ်ဝဲၢ်နီၤ တၢ်ဘိသံတဘၣ်နီၤ, ဒီးကဲပက ထုးလီၤအံၣ်ကဒီးတပျၢ် ဘျီကၠီဟဲက့ၤသုးလီၤအံၣ်ဒီပုၢ်ဝဲၢ်ဒီးလံ, က့ၤသုးလီၤအံၣ်သုးလီၤအံၣ်ဘျီဒုး ဆိကမိၣ်မ့ၢ်လီၤအံၣ်လီၤအံၣ်, ဘျီပကကွံာ်ဒီးပှၤ မ့ၢ်တကွံာ်ဘၣ် ပကသုးလီၤအံၣ်လီၤယါန့ၣ်နီၤ, ခိးကွၢ်ဒီး နီၢ်ပျၢ်ဒီး ဒီပုၢ်ဝဲၢ်နီၤ, မ့မ့ၢ်လၢလါခိၣ်ဒုး ပသုးလီၤအံၣ်ဘၣ်ဒံးဘၣ်နီၤ, ခိးကွၢ်ဘၣ်တကိးကွၢ် ပကန့ၢ်ဘိဘိနီၤ, ဘျီဒုးပကက့ၤလီၤဟုးဘၣ်တကိးလၢနိၣ်ဖိလၢမုၢ်ဂီၤ ပဟဲထီၣ်ထံၣ်ညၣ်ကမၤဖိအါဖျၢၣ်ကဒီး, ခိးကွၢ်ကွၢ် ပကသုးလီၤအံၣ်ဆိဒီးတပျၢ်ဒီး ဒီပုၢ်ဝဲၢ်နီၤ. ကဲ ဒီပုၢ်ဒီဝဲၢ်နီၤ ကၠီန့ၢ်ဒီးတဘိဒီးလံနီၤ ခဲခါဒုးပသုးကၢ်ဒုး ကကတၢၢ်လီၤ ဒီပုၢ်ဝဲၢ်နီၤ, တုၤထံနံၤကလဲၤလဲၤလီၤအံၤ, နက့ၤဒီးခၢၣ်သးဘၣ်ခၢၣ်ညၣ်အိၣ်ဘိဘိဒံးနီၤကၠီနီၤ, တၢ်ချံၣ်ဘၣ်ညါ ဒီပုၢ်ဝဲၢ်, တၢ်ချံတပှၢ်စုကနိး, နညါပျံၤနီၤ, ဒီပုၢ်ဝဲၢ်နီၤ, ကၠီနညါပျံၤတဘိ, သုးတထံၣ်နံၤလံ ဒီပုၢ်ဝဲၢ် ကၢ်ဒုး, ဘၣ်ခးခၢၣ်သးဒုး မ့ၢ်အိၣ်နၢ်ကၠိသ့ဒံးနီၤ ကၠီနီၤ, သုးကဘှၢကဘှၢ, န့ၣ်ဒီးညါပျံၤဘိဒီးလံ ဒီပုၢ်ဝဲၢ်နီၤ, နညါတအါဘၣ်နီၤ ကၠီနီၤ, နာ်က့ဒီပုၢ်ဝဲၢ်နီၤ, ပသုးတၢ်ခိၣ်မ့ၢ်လဲၤကၠီပျီမီၢ်လီၤ ပကက့ၤ, သုးဒီးလၢန့ၣ်ခိၣ်ကၠိဖိလီၤ ပကက့ၤလီၤဟုးဘၣ်တကိးလၢညါဖိပြံ, ကွၢ်ပကန့ၢ်ဟီၣ်ယၤတစဲးဖိနီၤ ကၠီနီၤ, ကဲပကဃဲဆိညါဘိထံနီၤ ဒီပုၢ်ဝဲၢ်နီၤ, ယကၠီတပလးတီးချံနီၤ ဒီပုၢ်ဝဲၢ်နီၤ ဝဲနီၤ, ပဃဲပညါဝံၤလံနီၤ, ပန့ၢ်တဘိနီၤ, တၢ်တခါဒုး, အဒိၣ်ထီၣ်ကယီကယီနီၤ ဒီပုၢ်ဝဲၢ်နီၤ, တၢ်ခါဒုးကၠီကကလၢထီၣ်ဝဲဒီးလီၤ ဒီပုၢ်ဝဲၢ်နီၤ, အဝဲဒၣ်ကကလၢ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 တုၤလၢထံနံၤကလဲၤလဲၤမးနီၤ, တၢ်တီၢ်န့ၣ်ဒုးမၤသးထံယီၤတစဲးဖိနီၤ ကၠီနီၤ, မ့ၢ်လၢတၢ်လိၣ်သးတုၤလီၤထံနံၤလံနီၤ, သ့ၣ်ညါဘၣ် ဘၣ်ခၢၣ်အိၣ်ဒံးသ့ဒံး ဒီပုၢ်ဝဲၢ်နီၤ, ကိးကိးနီတစဲးဖိနီၤ, လၢကၠီကသုးဆိဒၣ်နီၤ မ့ၢ်ဘၣ်မးပကဒိးကွၢ်ဟ့ၣ်ဒီးဒီပုၢ်ဝဲၢ်ပျၢ်နီၤ ဒီပုၢ်ဝဲၢ်နီၤ, တၢ်ချံတပှၢ်ဒီပုၢ်ဝဲၢ်, န့ၣ်ဒီးဘိနီၤ ဒီပုၢ်ဝဲၢ်နီၤ, ညါပျံၤလွံၢ်ဘိ ဒီးနီၢ်ဒိၣ်တဘိနီၤ, ဒီးညါကမၤတဘိကၠီနီၤ, န့ၣ်ပှဲၤန့ၣ်ဒ်လီၤ ဒီပုၢ်ဝဲၢ်နီၤ, ယကၠီကကသုးဝဲဘၢဘၢနီၤ ဒီပုၢ်ဝဲၢ် ခိးကွၢ်ကွၢ်, မ့ၢ်ဘၣ်တီၤညါလူၤကအိၣ်ကြီဘိဘိ ညါကမၤကအိၣ်ကြီဘိဘိနီၤ ပှၤညါကမၤဒုး ဒီပုၢ်ဝဲၢ်, ကၢလီၤကၢ်ဒုး ဟးကၢ်တဝဲဖိဒုး ထိၣ်တဖီသးပျၢ်လွံၢ်ဘိယဲၢ်ဘိ ပျၢ်ခံဘိသၢဘိဒီဒူၣ်, ကွံလီၤပှၤတဘၣ်ဘၣ်ညါကျါ, ဆှးမုၢ်ဆှးနီၢ်, ဆိကမိၣ်ဒုး ထံမ့ၢ်လီၤဆံးန့ၣ်ဒီး နီတစဲးဖိဒုး, ဘၣ်ဘျးတကၠီတၢ်ဘိဝဲ, ကၠီနီၤ, လါထးဝဲန့ၣ်ဒုး ဘျးတဲတဲဝဲဒုး, ခိးနီတလါဒီးဒုးဝဲ ဘျးတၢ်ဃီဝဲ ခိးနီတကၠိနီၤ ဒီပုၢ်ဝဲၢ် ပကသုးဒီးပျၢ်ဒီးနီၤ, ကိးကွၢ်ကွၢ် လီၤတၢ်တခိၣ်မ့ၢ်တဘၣ်လၢပကထုးထီၣ်လီၤ ဒီပုၢ်ဝဲၢ်နီၤ, ပကထုးအီၤဝံၤလီၤ ပကက့ၤလီၤသုးလၢလါခိၣ်လီၤ ပကက့ၤလီၤဟုးဘၣ်တကိးပှၤနီၤ, ကဲဒီပုၢ်ဝဲၢ်နီၤ ကၢ်တခိၣ်တဘၣ်လၢၤနီတဘိဘၣ် ဒီပုၢ်ဝဲၢ်နီၤ, မ့ၢ်န့ၣ်ပှၤပှဲၤန့ၣ်လီၤ ဘျီဒုးပကဖီထီၣ်ကွံာ်လီၤ ဒီပုၢ်ဝဲၢ်နီၤ, ပကဖီထီၣ်ကွံာ်ဝံၤလီၤဒုး ပကလဲၤလီၤထုးထီၣ်ဘၣ်တကိးဒီးလၢန့ၣ်ခိၣ်နီၤ ဝံၤလီၤပကလဲၤဟုးဘၣ်တကိးပှၤနီၤ ဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ နကွၢ်လံနီၤ ကၢ်တခိၣ်ဒုးပက့ၤဝံၤကန့ၢ်ဒံးဧါကၠီ ဒီပုၢ်ဝဲၢ် န့ၣ်အါနမးလၢယဟဲကွၢ်ဒံးမုၢ်ဂၤဒံးတ့ဒံးနီၤ အံၤတခီညါ, ဝဲဒုး ဖးန့ၣ် ဖးန့ၣ် ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ် ပတဲအဘၣ်ဝဲခိၣ်ဒုးပတဆီၣ်ခီၣ်လၢၤဘၣ်, ပကတီၢ်တၢၢ်ထီၣ်က့ၤအကိာ်ပူၤလီၤဒုး ညၣ်မ့ၢ်ဘၣ်တဘၣ်ဘၣ်ဘၣ်ဘျီဒီးဝံၤလီၤ ပကထုးထီၣ်လီၤ ဒီပုၢ်ဝဲၢ်နီၤ, တၢ်တခိၣ်ပကပာ်ဆိကၢ် ပကက့ၤကၠီတသ့ဒီးဝါလၢ်လီၤ, ဘျီဒုးပကလဲၤထုးအီၣ်ဝဲဘၣ်တကိးဝဲခိၣ်နီၤ ဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ ပဟဲမၤတၢၢ်ထီၣ်က့ၤခၢၣ်သးကၢ်လီၤနီၤ တၢ်တခိၣ်ဒုး, တၢ်တခိၣ်ပကၢလီၤဖဲလီၤနီၤ ဒီပုၢ်ဝဲၢ်နီၤ, ပကၢလီၤဖဲထံနံၤလီၤဘီဒုး, အဝဲဒၣ်ဒီးဖဲန့ၣ်လီၤန့ၣ် ပကွံလီၤတကတၢၢ်ဘၣ် ဒီပုၢ်ဝဲၢ်နီၤန့ၣ်, ဘျီဒုးယကမၢကၠီမၤတၢၢ်ထီၣ်ခၢၣ်သးယါန့ၣ်လီၤ ဒီပုၢ်ဝဲၢ်, ညၣ်မ့ၢ်က့ၤဘၣ်ဒီးဘၣ်လီၤ, မ့ၢ်တဘၣ်ဘၣ်ဝံၤလီၤ, ဘျီကဖီထီၣ်လီၤနီၤ ပကမၤတၢၢ်ဆိဒီးနီတပျၢ်နီၤ ဒီပုၢ်ဝဲၢ်နီၤ, မ့ၢ်ဘၣ်လီၤဒုးကဒိးဟ့ၣ်ကွၢ်ဒီပုၢ်ဝဲၢ်, မ့ၢ်ဘၣ်ဘၣ်လီၤဒုးပက့ၤတိၢ်လိာ်သးဒ်အီၤလၢပက့ၤဟုးပှၤလီၤ ဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ အဝဲဒုးပန့ၢ်ညၣ်တဘိနီၤ တၢ်တခိၣ်နီၤ, ပထုးအီၤဒံးအဘၣ်သ့ၣ်လၢ်စးလီၤ ဒီပုၢ်ဝဲၢ် တၢ်တခိၣ်ဒုး, အကဲပတဝီၤတံၢ်လၢၤဘၣ်, ဖဲလဲၣ်ညၣ်ဘိ, ကဲဒီပုၢ်ဝဲၢ်နီၤလံ, န့ၢ်ညၣ်တဘိယဲနီၤ ညၣ်ပျံၤနီၤ, တဒိၣ်အါဘၣ်နီၤ, ကဲဒီပုၢ်ဝဲၢ်နီၤ ပက့ၤတိၢ်လိာ်သးဒ်အီၤလၢ ပက့ၤကွံပှၤဟီနီၤ, ကဲဒီပုၢ်ဝဲၢ်နီၤ ဟဲက့ၤလီၤတုၤလၢအဝဲဒၣ်နိၣ်ဖိတဖျၢၣ်လံနီၤ, အကဲနိၣ်တဖျၢၣ်ဃီလီၤမး ဒီးမုၢ်ကီၢ်တၢ်ဖျၢၣ်န့ၣ်လီၤနီၤ, အဝဲဒ်သိး ခီၣ်လီၤမး တၢ်လီၢ်လီၢ်သ့ၣ်တကုာ်လံနီၤ အတၢ်က့ၤတကုာ်ဖိဒီပုၢ်ဝဲၢ်နီၤ, ပကဟုးပၠးကွၢ်မးဒီပုၢ်ဝဲၢ်နီၤ, ညၣ်ဖိအိၣ်ယၤနီၤ ပကစၢၢ်လီၤပၠးဒီးပပှၤဖိကိးဒံနီၤ, ခိးကွၢ်ဘၣ်တကိးနီၤ ဒီပုၢ်ဝဲၢ်နီၤ ပလီၢ်ဟဲဃုဝဲဒၣ်ဒံးဒီပုၢ်ဝဲၢ်, မဟါကီးနီၤ ထံဒိၣ်ဒံးခါပှၤညီတွံၢ်လီၤတသ့ဒ့ဒံးအံၤ, ဘျီညီဟးတွံၢ်ဒုးလီၤထံမး ညီဃုအီၣ်ဘၣ်တကိးဝဲလၢလါတီၤက့နီၤ ဒီပုၢ်ဝဲၢ်နီၤ, လၢလါတတီၤန့ၣ် မ့ၢ်ထံအိၣ်ဒံးတနီၢ်ကွၢ်ဘၣ်ဒံးဘၣ်နီၤ သ့ဒ့ဝၣ်ဒ့ဖျါဒီဒူၣ်နီၤ, ဘျီဒီးအကဲပကဟုးပၠးဝဲတၢ်ချၢးမးဒီပုၢ်ဝဲၢ်နီၤ, နာ်က့ဟဲက့ၤလီၤမုၢ်ကီးလၢထးချၢးန့ၣ် ထံၣ်ညၣ်စံမး, ကဲပကဟုးပၠးကွၢ်နီၤ ဒီပုၢ်ဝဲၢ် ခိးကွၢ်ဘၣ်တကိးနီၤ, ကဲဒီပုၢ်ဝဲၢ် ပကယါလီၤပှၤလီၤနီၤ, ပကွၢ်ပၠးဝဲဒံး, ပှၤမ့ၢ်အံၣ်ပှၤမ့ၢ်လဲၤသ့ၣ်ညါလၢၤဘၣ်ဒီပုၢ်ဝဲၢ်ဧၢ, ပကယါလီၤပၠးဝဲလၢပှၤဖိခိၣ်ဆိဒံး, ဘၣ်ခၢၣ်ဘၣ်ဘၣ်အိၣ်ဘိယါ, ဒီပုၢ်ဒီဝဲၢ်, ဝဲ, လၢကီတမျိုးဒီး ကဲ ဒီပုၢ်ဝဲၢ်နီၤ, တၢ်လိၣ်တၢ်တလီၤဘျၢအါဘၣ်, ဝဲအိၣ်ဒီးလၢၢ်ဒီးနီၤ, အိၣ်ဒီးလၢၢ်ဒီး နထုးဒီးညၣ်ဟဲထီၣ်ယၤဒီး, ကဲ ဒီပုၢ်ဝဲၢ်နီၤ, ပကထုးဒီးပၠးဝဲနီတဝီနီၤ, ဒီပုၢ်ဒီဝဲၢ်, ယါလီၤပၠးဒံး, ညၣ်လူလီၤဘိယၤ, ဒီးဘၣ်ထံၣ်ညၣ်ဖိလီၤနီၤဖိ, အိၣ်လၢလၢဖီလာ်ဃီ, ဒီပုၢ်ဝဲၢ်ဧၢ, တနံၤညါဒုး ကလိညါသ့ၣ်ညါဘၣ်, ကွၢ်ကၢ်ဒုး မ့ၢ်ညၣ်ပျံၤနီၢ်ဒိၣ်ဘိယဲၢ် မ့ၢ်နီၢ်ညၣ်ပျံၤနီၢ်ဒိၣ်ဘၣ်ဒုးဘၣ်တကဲလီၤ. ဝဲ တကဲထီၣ်မုၢ် ကဲ ဒီပုၢ်ဒီဝဲၢ်နီၤ, အဝဲဒုး တၢ်တဖျၢၣ်ဒုးကဲထီၣ်တၢ်ဘၣ်, ပကလဲၤထီၣ်ကွ့ကွၢ်ဒီးလၢထးတစဲးတချၢးဒီး ပလဲၤကွ့ဘၣ်တကိးကွၢ်ဒီးပျၢ်ဖိဒီပုၢ်ဝဲၢ်, မ့ၢ်တဘၣ်လီၤဒီး ပကက့ၤတ့အီၣ်ဘၣ်တကိးလီၤနီၤ, မုၢ်ဘၣ်ထီၣ်ဒီးကယီကယီဒီးလံဒီပုၢ်ဝဲၢ်နီၤ, ပကလဲၤထီၣ်စၢးဘၣ်တကိးလၢထးတစဲးနီၤ, လဲၤကွၢ်ဘၣ်တကိးနီၤ. ကဲ ဒီပုၢ်ဒီဝဲၢ်နီၤဝဲ ပကဟဲဟုးကဒါဒီးလ့ၣ်တချၢးနီၤ, အိၣ်တက့ၢ်ထံနီၤ တၢ်ခိၣ်ဒုး, လ့ၣ်ဒီပုၢ်ဝဲၢ်နီၤ, ချၢးဖးဒိၣ်ညါနီၤ, နာ်က့ပကယါလီၤပယီၤဝဲဒၣ် ပကယါပှၤဒီးကၠီတဂၤတခိၣ်နီၤ ဒီပုၢ်ဝဲၢ်နီၤ, ခိးကွၢ်ဘၣ်တကိးဝဲ ပကန့ၢ်အါထီၣ်ညၣ်ဘိဘိဒီပုၢ်ဝဲၢ်တနံၤညါနီၤ, လိာ်ညါတလိာ်ညါဘၣ် ခိးကွၢ်ဘၣ်တကိးဝဲနီၤ ဒီပုၢ်ဝဲၢ်နီၤ. ကဲ ပကယါဘၣ်တကိးဟီဒီပုၢ်ဝဲၢ်နီၤ, လီၤစုဒီးနံၤဒ်ယဲဒၣ် ယဘျဲမးဒီးနံၤ ဝဲယါလီၤ ဝဲဒုးအိၣ်အိၣ်သ့ၣ်ညါဘၣ် သ့ၣ်ညါဘၣ်ကၠီယါလီၤကရီလီၤ. ပတမၤလီၤတဲလီၤ. လၢပှၤလၢတခိၣ်ဘၣ်သ့ၣ်လၣ်လဲၤလဲၤကွံလီၤကကလါယၤယၤဘၣ်တဘၣ်ဘၣ်. သ့ၣ်လၣ်ဒံးဖးန့ၣ်လီၤ. ဖီၣ်ပၠးဝဲဒၣ်, ဖီၣ်ပၠးဝဲဒၣ်ကၠီ, ဘၣ်ဝဲ, ညၣ်လူၢ်ဘိဘိယဲၢ်ဒီး, ဝဲယၤကၠီ, ဖီၣ်တဘၣ်နီတဘိဘၣ်. ဖီၣ်ဝဲဘၣ်ဒီးကၠီ. မ့ၢ်ယထံၣ်ညၣ်ကံၣ်ဖျါဒီး, ထံၣ်ညၣ်ကံၣ်ဖျါ, ဖီၣ်တဘၣ်ဘၣ်ဒီး, ဘၣ်ပှၤဘိယဲၢ်လၢနီၤ, ဒီပုၢ်ဝဲၢ်ဧၢ, တနံၤညါဘၣ်ဒီး ပကန့ၢ်ဝဲဒၣ်တၢ်ညၣ်တဘိခံဘိလီၤ မၤတဘၣ်ယဲၢ်ဘၣ်, နကွၢ်လၢ သ့ၣ်လၣ်ဖးညါ, ကၠီက့ၤတန့ၢ်ကၠီက့ၤတလီၤလၢၤဘၣ် ဒီပုၢ်ဝဲၢ် တနံၤညါ, လၢနီၢ်ခုမိၢ်ပၢ်ဘၣ်ဟီဘၣ်ဒီးန့ၢ်ညၣ်တအါဘၣ်, ကွၢ်လၢဒီပုၢ်ဝဲၢ်နီၤ သ့ၣ်လၣ်လဲၤလဲၤ. ကဲ ဒီပုၢ်ဝဲၢ်နီၤ တနံၤညါဒုး ဃုအီၣ်ဃးတန့ၢ်ဘၣ်ဒီပုၢ်ဝဲၢ်နီၤ, အဝဲဟုးအီၣ်ပှၤတဘၣ်ဘၣ် ကွၢ်အီၣ်ကၢ်တဘၣ်ဘၣ်နီၤ, ဟဲဟုးနိၣ်ဖိဖျၢၣ်ဒီး ထံညၣ်မီၤတၢ်ဟုးတဘၣ်ယဲၢ်ဘၣ် ဒီပုၢ်ဝဲၢ်နီၤ သ့ၣ်ဒီးဝါလၢ်လီၤ. ကဲ ဒီပုၢ်ဝဲၢ် ပက့ၤတိၤလီၤသးလၢ နီၢ်ခုမိၢ်အီၤနီၤ ပကကဲလီၤဖိကၠိနီၢ်ခုမိၢ်အီၤ ပက့ၤတ့အီၣ်ဘၣ်တကိးတၢ်နီၤ, က့ၤကွၢ်ဝဲညါလၢနီၢ်ခုမိၢ်အီၤ ကဲကိးပန့ၢ်ပှဲၤဘိပှဲၤဘိနီၤ ဒီပုၢ်ဝဲၢ်နီၤ. ကဲ ဒီပုၢ်ဝဲၢ်နီၤ ခါခါဒ်ဟဲက့ၤတုၤလၢဟံၣ်လံနီၤ, န့ၢ်ညၣ်ဒ်တအါဘၣ်ဘၣ်န့ၣ်ဘၣ် ဒီပုၢ်ဝဲၢ်နီၤ ကွၢ်လၢနီၤ, တအါဘၣ်နာ်က့သ့ၣ်တဘျုးဘိကဲနီၤ ခုမိၢ်နီၤ, ဟဲက့ၤအီၣ်ဒီးနီၢ်ခုမိၢ်နီၤ ဒီပုၢ်ဝဲၢ်, ဘိဘိညါဒီးခုဘၣ် အီၣ်ဒီးဆွဲနီၤ. နီၢ်ကၠီယၤ နီၢ်ကၠီဖီတဆွဲတဘ့ၣ်ခံဘ့ၣ် အတၢ်ဘၣ်စၢ် အဟံၣ်အီၣ်လိာ်ဘဲ, ညၣ်ဘိဖးဒိၣ်စံၣ်ဒီးခုဘၣ်, ညၣ်ဘိတနၤညၣ်ကျါ, တဘိဘိကံလိဒံးဧါ ဒိၣ်မ့ၢ်တုၤန့ၣ်ဆံးဘၣ်အံၤ အိၣ်ဒီးတၢ်လိၣ်ဒံးဧါ, အိၣ်ဒီးကစံးလိၣ်, တံၢ်ကျါဒီး တၢ်ကျါဒုး လၢအဆံးကျါမး, နကွၢ်ခိၣ်သၣ်ဃံမၠိန့ၣ် ခိၣ်သၣ်ဆံးဆံးလီၤန့ၣ်, တဘၣ်လၢညၣ်ပဲာ်လီၤနီၤ တၢ်တ ဝဲညၣ်ပဲာ်ဘၣ် နီၢ်ကၠီသုးတပှၢ် နီၢ်ကၠီသုး, ပမ့ၢ်ညၣ်ကမၤဒုးဒီပုၢ်ဝဲၢ်, ဟဲထီၣ်ဒီးဒူၣ်ဆိကမိၣ်သုးဒ်ကန့ၢ်တပူၤ န့ၢ်ဘၣ်စ့ညၣ်ကမၤကျါနီၢ်ခုမိၢ်, ပထံၣ်ဟဲထီၣ်လွံၢ်ဘိန့ၣ် လဲၤကွံလီၤပှၢ်န့ၣ် လိၤလိၤန့ၣ် ဘၣ်နီတဘိဘၣ်, ဆှါမုၢ်ဆှါနီၢ်ဒီးကပ့ၤဘျၢယီၤက့ၤ နီၢ်ကၠီတဲဒၣ်မူဟူကပ့ၤတဘျၢက့ၤ, တနံၣ်ညါကပ့ၤဘျၢယီၤသံဒီး, ကဲ ဒီပုၢ်ဒီဝဲၢ်နီၤ ပန့ၢ်ညၣ်တၢ်တၢ်ပှဲၤလီၤ ဒီပုၢ်ဝဲၢ်နီၤ, ညၣ်တအါဘၣ်နီၢ်ခုမိၢ်နီၤ, တနံၤညါဒုး တအါဘၣ်နာ်က့သ့ၣ်တဘၣ်ဒီးအီၣ်ဖိလံၤ, ဒီးတၢ်တဘိဒုး အညၣ်တီၣ်မးဒီပုၢ်ဝဲၢ်ကွၢ်, ပျိတီၣ်ပျံၤနီၤ, န့ၣ်ဒ့ၣ်ဒ့ၣ်တဘ့ၣ်နီၤ ဘုးဘၣ်လၢပ့ၤလါနီၤ ဒီပုၢ်ဝဲၢ်, ဒ့ၣ်ဒ်လဲၣ်ခုဘၣ်, ဒ့ၣ်ထီၣ်ကလီလံ, ဖီဒီးတကိးဆံသၣ်, ဖီဒီးကိးဆံသၣ်, ကဲ, တထၢပာ်ကဖံသၣ်ဒီး, ဖီကိးဆံသၣ်, ထံဆါလီၤခုမိၢ်, ကဲ ဒီပုၢ်ဝဲၢ်နီၤ ပကသ့ဂီၤဝါဆှံဆိပညၣ်, ဘျီကပဲာ်ဆိအံၣ်ဃုခါလီၤ ပတဲအီၤဘၣ်တကိးနီၤ, ယကစၢ်သ့ၣ်ကသ့ဃုဝံသးနီတစဲးက့နီၤ, ကဲ ဒီပုၢ်ဒီဝဲၢ်နီၤ ခါဒုးသ့ဂီၤဝါဆှံညၣ်ဖိဝံၤလံနီၤ ပပဲအံၤဝံၤလံ ဒီပုၢ်ဝဲၢ်နီၤ, န့ၣ်ဒီးနီၢ်ဒိၣ်တဘိနီၤ တနံၤညါသးခုမးနီၤ ခုမိၢ်နီၤ, မ့ၢ်ကၠီဒီးအီၣ်မ့ၤဝံၤလံ ဒီပုၢ်ဝဲၢ်လၢဟဲက့ၤတုၤဒုးအီၣ်မ့ၤသ့ဃီဃီလီၤပှၤချ့မး, အဝဲလီၤဘဲဒိၣ်ဒံး ခါခါဒုး, ဖိဒံဖိသၣ်ဒုး, ဟဲထၢသၣ်မုၢ်ကျ့ၤသၣ်ဒီးဒိၣ်နီၤ, သီၣ်သဲးဒိၣ်စဲးဒီပုၢ်ဒီဝဲၢ်, သီၣ်သဲးဒိၣ်စဲး, တနံၤညါဒုး, free လီၤ သၣ်မုၢ်ကျ့ၤသၣ်ဒုး, ကဲသၣ်မုၢ်ကျ့ၤကိးကဲသၣ်မုၢ်ကျ့ၤဆၢမးဒီပုၢ်ဝဲၢ်, ပကဒီၣ်လီၤညၣ်လီၤဒီပုၢ်ဝဲၢ်, အထံဆၢမး သၣ်မုၢ်ကျ့ၤဃိန့ၣ်, ညၣ်ပျံၤလၢခဲခုမိၢ် ပကအီၣ်ပၠးဝဲခဲကိး ပကကွၢ်ပၠးဝဲညၣ်ပျံၤ, အက့က့လီၤ အဝဲမၤသးမးဃံကအိၣ်ယါနီၤ, မ့ၢ်ဧါ, မ့ၢ်, နတအီၣ်ဘၣ်နီတဘျီကဲ, ဘၣ်နီတဘျီကဲယၤ, န့ၢ်နီတဘျီဒံးဘၣ်, န့ၢ်ဘၣ်လၢအကဲ, ညၣ်ပျံၤယိယိကျါမး, တၢ်လၢပတန့ၢ်ဘၣ်နီတဘျီမးခုမိၢ်, တညၣ်ပျံၤဒုးအဃံကအိၣ်ဝဲ ယဆိကမိၣ်မး, ဆိကမိၣ်ဒီးအဃံအိၣ်မး အဃံစီၤကအါယါန့ၣ်, အဃံစီၤကအါဒ်သိးညၣ်ပျံၤဝဲကျါ, အီၣ်ပၠးဝဲခဲကိးမးနီၤ, မ့ၢ်ဝဲကျါဒုးဃံစီၤဒီဘိဒီး, မ့ၢ်, တၢ်ကျါကဒီးခံကုာ်ခံကုာ်လီၤယၤ, ဘၣ်လံခံကုာ်ခံကုာ်, မ့ၢ်, တနံၤညါဒုး, ယကၠီဒုးအဝဲလဲၤဃုတၢ်တယၤဝံၤဒီး ဝဲဟဲက့ၤအီၣ်မ့ၤဝံၤလံ, ချ့မးယကၠီန့ၣ်, နီၤ, အလီၤဘဲလံမး, လၢပဟဲက့ၤထံလၢအီၣ်မ့ၤထံဃီဃီနီၤ, မ့ၢ်ယၤဒ်အီၣ်ဘၣ်ဒံးဘၣ်နီၤ ဃုမနီၤ, ဒီပုၢ်ဝဲၢ် ပဟဲက့ၤဒၣ်ဒ်မုၢ်ဘၣ်နီၤ, မုၢ်ဘၣ်ဒီးဒ်, လဲၤဃုအတၢ်ဒ်တၢ်ချံတပှၢ်ဒီပုၢ်ဝဲၢ်, ခီညါ, တၢ်ချံဖးန့ၣ်နီၤ ဃုမနီၤ, ကဲ ဒီပုၢ်ဝဲၢ် ပဒီလီၤပဒုနီၤဝဲ, ညၣ်ဖိဒုးအိၣ်တစဲးဖိယဲနီၤ, ဘၣ်တကပၤမုၢ်မုၢ်ဒီး တကပၤဖိယဲနီၤ, တံၢ်ကျါလီၤယၤ, ကဲ ဒီပုၢ်ဝဲၢ် ပကဆူလီၤမိၢ်ဂံၢ်သူမိၢ်ဂံၢ်သးအီၤနီၤ, ပဆၢတိၢ်ထူဒီးလီၤကဒီးလံ, ဆၢတိၢ်ထူဒီးလၢမုၢ်တၢ်အီၣ်ဝံၣ်ဒီးလံနီၤ ဃုမနီၤ, ဝံၣ်မးမး, မ့ၢ်ယမုၢ်ဂၤသးအံၤဆၢတိၢ်ထူဒီးလီၤတံၢ်ကျါ, လီၤတံၢ်ကျါနီၤ, ဆၢတိၢ်ထူမ့ၢ်လီၤဒီး, လီၤတၢ်ကသူလီၤမ့ၢ်ဧါ, မ့ၢ်, တံၢ်ကျါနီၤ, ကဲ ပကဖီဒီးမိၢ်ဂံၢ်သးနီၤ ညၣ်ဖိတခါဒီပုၢ်ဝဲၢ်, မ့မ့ၢ်လၢအကဲတကိးဆံၣ်သၣ်န့ၣ် ပကမၤဃုဒီးညၣ်ဖိတနီၤ, ဘျီဒီးပမၤအီၣ်မိၢ်ဂံၢ်သိတနီၤ, ပဘ့အီၣ်မိၢ်ဂံၢ်သးဒုးဒီဒူၣ်နီၤ ဒီပုၢ်ဝဲၢ်, ကစၢ်ဒၢးခီၣ်ထံးလီၤနီၤ, ကစၢ်သူလီၤ, ဖဲတပူၤတၢ်ဒုးသီၣ်ကဒိၣ်တကဲးနီၤ တနံၤညါဒီး, အဲၣ်, ပှၤညီဟဲထီၣ်ကဒုးအီၣ်တၢ်ဆံၣ်မးဒီပုၢ်ဝဲၢ်, ထၢအီၣ်န့ၢ်ကိးဂၤဒဲးနီၤ, မ့မ့ၢ်လၢတီပူၤဘၣ်ဒီး ပှၤထၢဒီးအါလံ ဆွေမျိုး, မ့ၢ်လၢတီချၢဘၣ်ဒီး အိၣ်ဒီးဒီပုၢ်ဒီဝဲၢ်အိၣ်ဟံၣ်ဘူးဒီးသးမး, နထၢအီၣ်ယၤထၢအီၣ်လီၤ ထၢအီၣ်န့ၢ်ကိးဂၤဒဲးလီၤ, မ့ၢ်ကစၢ်ဒီးထၢအီၣ်တချုးဒံးဘၣ်, ခီတုၤလၢပှၤထၢအီၣ်မ့ၢ်လၢမးကစၢ်ကမၤအီၣ်က့ၤတပဲခံပဲယၤန့ၣ်နီၤ, ဘၣ်လံနီၤ ဝဲဒၣ်န့ၣ်, အကဲပအီၣ်အါန့ၣ်, တၢ်ပမံၤဒီးပကစၢ်ဘျီ ပအီၣ်မ့ၢ်ကျ့ၤဆါအါကလၢတန့ၢ်ဘၣ်မး, ယမံၤဒီးဒီပုၢ်ဝဲၢ်ကယၤဘၣ်လီၤယၤ, နီၤ, မၤလီၤပသဲသၣ်လီၤဒီပုၢ်ဝဲၢ်နီၤ, သဲသၣ်နၢၤနၢၤလီၤနီၤ, မၤဂုာ်ခုမိၢ်လၢဝံၣ်ကတၢၢ်လီၤတနံၤညါ ဒီးနီၢ်ခုမိၢ်လဲၤပိာ်ခံတအဲၣ်ဒီး နီၢ်ခုမိၢ်ခီၣ်ဘှံးဒီးမဟါဒီပုၢ်ဝဲၢ်, ဝဲလဲၤတၢ်စ့ယံၤနီၤ ခုမိၢ်နီၤ, ခုမိၢ်နတဲနဟဲက့ၤလီၤမဟါဒ်နဖုးက့ၤ, ဟဲက့ၤလီၤကနၤမီတပူၤဒံး, ဖုဝဲယၤ ယၤမးနဆိကမိၣ်ကလီၤ, မ့ၢ်ဘၣ်ဒီးမုၢ်ဂၤဖိကူဒုးလီၤတံၢ်ကျါ, လီၤတံၢ်ကျါ, ကီးဒီးဂၤန့ၣ် စဲးကဲးခံပဲ စဲးကဲးလီၤကလူးဒံး, စဲးကဲးဖဲမုၢ်နၤဒီး ပဟဲက့ၤဒၣ်မုၢ်ဟါမးဒီပုၢ်ဝဲၢ်, မုၢ်ဟါလီၤပဟဲက့ၤလီၤကစၢၢ်နီၤ, လီၤကစၢၢ်လီၤဒီး စဲးကဲးတခိၣ်န့ၣ် ဝဲ ခံပဲဘျီတမ့ၢ်ပဲတပျၢ်ဘၣ်မး ခွံခွးပာ်ဘျီဝဲဘူးကကျၢၢ်န့ၣ်ပဟီမး, မ့ၢ်ကျၢၢ်ဒီးနၤနီၢ်ခုမိၢ်နီၤ, ကစၢၢ်ထီမး, နာ်က့ဒီးလၢနီၢ်ခုမိၢ်ဂီၢ်ဒီး ယၤဒီး ယဂုာ်ကျဲးစၢးမၤလၢဂ့ၤကတၢၢ်ကဲလီၤမး, ဒ်သိးလၢတကျၢၢ်ယဲဘၣ်မး, ယၤန့ၣ်မးခုမိၢ်နီၤ, ယဆိကမိၣ်ဒီးတကျၢၢ်န့ၢ်ဘၣ်မး, နာ်က့ဒီးအဘူးထီၣ်ညီ, အဘူးထီၣ်ညီနီၢ်ခုမိၢ်, ပှၤဒီပုၢ်ဝဲၢ် ပဲပီဖဲညါ ခံတခွံတခွးဖဲညါမဟါန့ၣ်, အကဲဟီၣ်ခိၣ်ကမူၣ်အါဘၣ်ဒီး ဟီၣ်ခိၣ်ကမူၣ်အါဘၣ် တၢ်ခၢၣ်သးလၢအိၣ်ဒီးတၢ်ကျိၤဒံးဧါ, အိၣ်ဒီးလၢပူၤပြံအါ, လီၤကစၢၢ်လီၤ နဘံၣ်အပြံသ့ၣ်တဘၣ်ဃးလိာ်သးလဲၣ် တၢ်ကျါန့ၣ်, လီၤပျံၤကဲနီၤ, တနံၤညါဒုးပကတဲအီၤဒီးညၣ်ဒၢးတိၢ်နီၤ မ့ၢ်ဒီပုၢ်ဝဲၢ် ပကတဲအီၤညၣ်ဒၢးတိၢ်, မၤညၣ်ဒၢးယၤ, မၤထဲကိးဆံသၣ်, မၤဒီးညၣ်ဒၢးဖျၢၣ်သ့ၣ်ကဲ, ကဲနီၤ မၤဃုဒီးကိးဆံသၣ်မ့ၢ်ဧါ, မၤဃုဒီးကိးဆံသၣ်ဒီးမုၢ်ဂံၢ်သ့ၣ်သိဝံၤနီၤ, မ့ၢ်ဝံၤဝံၤလီၤဝဲ, လီၤတံၢ်ကျါနီၤ, မ့ၢ်ဒီးဘိးဘၣ်သၣ်, ဘိးဘၣ်သၣ်တၢ်ခးဒီးနီၤ ဒီပုၢ်ဝဲၢ်နီၤ, ဒီးတၢ်ခးဒီး, တၢ်ခးဒီးလၢဒီး အပှၢ်ကဲဒုး, လဲၤဒီးနီၢ်ခုပၢ်ကဲလီၤ, လီၤတံၢ်ကဲ ဒီပုၢ်ဝဲၢ် ပကဒိးထီၣ်ပညၣ်ဖိဃီနီၤ, မ့ၢ် ပဘိးထီၣ်ဒီးသိကဲးနီၤ ခုမိၢ် အဖိသၣ်ကျါဝဲထၢသၣ်မၤသၣ်ကၠူကၠူကၠၢကၠၢဘၣ်ဒီးအိၣ်ဒီးယုၢ်ဒုဒုယဲ, ဖိသၣ်မံၤသၣ်မုာ်ဘၣ်န့ၣ်, ကဲ ဒီပုၢ်ဒီဝဲၢ်နီၤ ခါဒီးမုၢ်ဘၣ်လံနီၤ ပအီၣ်ဘၣ်မ့ၤမုၢ်ကဟါဒီးသ့ၣ်ညါဘၣ်ဒီပုၢ်ဝဲၢ်နီၤ, မ့ၢ်မုၢ်မ့ၢ်ဟါဒီးပဝံသးစူၤနီၤ ဒီပုၢ်ဝဲၢ်နီၤ ပအီၣ်ဘၣ်တကိး တနံၤညါလဲၤဃုတၢ်ဒ်ကၠီဒီးယံာ်မး, အကဲပသုးကၢ်ခီၣ်မးဒီပုၢ်ဝဲၢ်, သုးကၢ်ခီၣ်ဒီးယံာ်တပှၢ်လီၤ မုၢ်ဟါဒုးတဟါဘၣ် တၢ်မ့ၢ်တၢ်မုၢ်ကဒုလီၤကဲကဲ, မုၢ်ကဒုနီၤ ခုမိၢ်နီၤ, ခုမိၢ်ဒီးကဒုနီၤ, အီၣ်ဘၣ်မ့ၤမ့ၢ်, ကဖၢလီၤဒီးကယီကဲလီၤ ခုမိၢ်, မ့ၢ်, အီၣ်ဘၣ်မ့ၤဒီးမုၢ်ကဘၣ်နီၤ, မ့ၢ်, မုၢ်လီၤနုာ်ကဲန့ၣ်လီၤ ခုမိၢ်နီၤ, မ့ၢ်, ယသးကဲတၢ်ဖီဆဲးကဲလီၤ ဒီပုၢ်ဝဲၢ်, အီၣ်ဘၣ်တကိး တနံၤညါ, ပဟဲက့ၤတၢ်ဆိကဲဘၣ်ဒီပုၢ်ဝဲၢ်, မ့ၢ်ယကၠီဒုးလၢဟဲက့ၤထံၣ်ဒ်ဂီၤဒီး, ယဆိကမိၣ်သးယကတၢၢ်ကၠီ ယလဲၤဘံၣ်အီၣ်ဘိးဘၣ်သၣ်ဒီး ယဆိကမိၣ်သးယကတၢၢ်ကၠီ, အီၣ်မ့ၤဒီးယၤနီၤ, ယကွၢ်ကၠီအီၣ်မ့ၤခဲခဲလံ, ထံသံဒီး, တၢ်နတဲကၠီလဲၤဝံၤအီၣ်တမံၤလၢမ့ၢ်ဧါ, တၢ်လဲၤဝံၤအီၣ်တမံၤဧါ, ယကၠီအလဲၤဝံၤတမံၤတလိၣ်, ယကၠီကၠီ ယလီၤဘံၣ်အီၣ်မ့ၤလံမုၢ်, တဲဒၣ်သးဟဲကၠီမ့ၤလိၣ်မုၢ်တဲဒၣ်, လီၤကွၢ်တဲဒၣ်, လၢ အံသးအီၤတပၢ် တၢ်ဖီၣ်ဆၢအီၤတပၢ် မုၢ်ဂံၢ်သးအီၤတပၢ် တၢ်ပာ်နီတမံၤမ့ၤတလိၣ်တမံၤခီလီၤလီၤလီၤ, ဘျီတအီၣ်ယဲၢ်ဘၣ်ယဲၢ်, အီၣ်ဝံၤဘၣ်မ့ၢ်ဘၣ်အီၣ်ဝံၤမး ကဲဒ်သိးအီၣ်တအါယၤဘၣ်မးနီၤ, ကဲဒီပုၢ်ဒီဝဲၢ်နီၤအံၤ, အဝဲ ညၣ်ဖိဒီးနၢမူ ညၣ်ဖိကသူနၢမူနၢဆၢ ဒီပုၢ်ဒီဝဲၢ်, ကမၤလီၤဒီးကိးဆံသၣ်တိၢ်ခံတိၢ်နီၤ ခုမိၢ်, မ့ၢ် ပကမၤလီၤက့ၤလၢတၢ်လီၢ်ခံတနီၤမး, ပကမၤလီၤဆိဘ့တၢ်မဲာ်ညါနီၢ်ခံတိၢ်ယၤန့ၣ်, ဆံဘဲဆံဘဲဝဲန့ၣ်, ဆံဘဲဆံဘဲ, ပကမၤလီၤကဒီးတၢ်လီၢ်ခံတနီၤ ဘျီဒီးပကဝံၤအီၣ်က့ၤဒီး ကိးဆံသၣ်ဒီးညၣ်ဒၢးတိၢ်မး, တၢ်န့ၣ်ကဲနီၤ ခုမိၢ်နီၤ, ခုမိၢ်ဘိးထံဘၣ်ကဒီးညၣ် ဘိးထီၣ်ဘၣ်လဲၣ် ခုပၢ်လီၤကရဲအီၣ်သ့ဘၣ်, အကဃံအါမး, ဝံၤဝံၤလီၤ ဒီပုၢ်ဝဲၢ် ပအီၣ်ဘၣ်ကိးကိးဒံကိးဂၤ ဒီပုၢ်ဝဲၢ်အိၣ်ယံၤအိၣ်ဘူးနီၤ ခုမိၢ်နီၤ, ဘိးထံလီၤနီၤ, နၢမူစီဒီပုၢ်ဝဲၢ်, အီၣ်ဘၣ်တကိးနီၤ, ဒုး ပကဒိထီၣ်ခါကနီၤ, ပကဆူလီၤဆိလၢပမိၢ်ဂံၢ်သးသံသိးယၤခုမး, ပကဆူလီၤမိၢ်ဂံၢ်သံသိးလီၤဒီး ဒီပုၢ်ဝဲၢ်နီၤ, မိၢ်ဂံၢ်သံသိးဒုးနၢၤနၢၤလီၤ ဒဲးအီၣ်ကစၢ်ဒၢးခီၣ်ထံးလီၤ ဒီပုၢ်ဝဲၢ်, မ့ၢ်ကကါဒုး မိၢ်ဂံၢ်သးဒုးဒီဒူၣ်နီၤ, မိၢ်ဂံၢ်သးဂီၢ်နီၤ, တၢ်ခါဒုးအကဲ မိၢ်ဂံၢ်သးလၢအသးဖးထီကျါမး, ပှၤကညီကိးမိၢ်ဂံၢ်ကီၢ်လၢ်လီၤမး, သိမ့ၢ်မုၢ်န့ၣ် လီၤပှၤက့ဘၣ်နီၤ, မ့မ့ၢ်လၢဟံၣ်ခိၣ်ဒီးလၢကဲလၢမိၢ်ဂံၢ်ဘၢဒီးမိၢ်ဂံၢ်ယုၢ်အံၤ, ယသူကိးမံၤဒဲးနီၤ ဒီပုၢ်ဝဲၢ်, သူမ့ၢ်မုၢ်ဘၣ်ပှၤက့ဘၣ်, ယနမ့ၢ်ပှၤဘၣ် 10, 20, အန့ၣ်တၢ်ယဘၣ် 10 10 နီၤ ဃုမးနီၤ, ကဲဒီပုၢ်ဒီဝဲၢ်နီၤ ပကဆူဘျဲးလီၤပမိၢ်ဂံၢ်သးဃီ, ဘျီဒုးတၢ်ခါပကတ့အီၣ်မိၢ်ဂံၢ်တိၢ်မးနီၤ, ပတၢ်သူမ့ၢ်မံလီၤဒီး ပကတ့အီၣ်မိၢ်ဂံၢ်တိၢ်လီၤဒီး ပကခၢၣ်တုၤအီၣ်တၢ်ဒိးတၢ်လၣ်ကန့ၣ်လီၤ မ့ၢ်ယၤ, ဝံၤဝံၤလီၤယၤပျဲတဲ, ဝံၤဝံၤလီၤ, အတယံာ်က့ဘၣ်ကဘၣ်, အယံာ်က့ဘၣ်, ဒီပုၢ်ဝဲၢ်, မိၢ်ဂံၢ်သးဒုးနၢၤနၢၤနီၤ, ဝံၤဝံၤလီၤ, ဝံၤဝံၤလီၤ, ကဲ ဒီပုၢ်ဝဲၢ်နီၤ ကဆူဘျဲးဆိမိၢ်ဂံၢ်သးနီၤ, ဆူဘျဲးမိၢ်ဂံၢ်သးဝံၤဘျီဒီး တၢ်သူထံမ့ၢ်မံမး ပကတ့အီၣ်က့ၤမိၢ်ဂံၢ်တိၢ်နီၤ, ကဲ ဒီပုၢ်ဒီဝဲၢ်နီၤ ခါဒုးပတၢ်သူထံဒုးကလါဟီလံနီၤ, ညၣ်ပျံၤနီၤ ဒီပုၢ်ဝဲၢ် ညၣ်ပျံၤဒုးညၣ်ဝံၤဝံၤလီၤ, နီၢ်ဃုမးနီၤ, ဆိကမိၣ်ဒုးမုၢ်ဂီၤကလဲၤဃုအီၣ်က့ၤဒီပုၢ်ဝဲၢ်တၢ်ဖဲနိၣ်ပူၤလဲၣ်, အကဲထးသီၣ်မးဒီပုၢ်ဝဲၢ်နီၤ, ထးသီၣ်လီၤပလဲၤဃုအီၣ်တသ့လၢၤဘၣ်နီၤ, ဒီးလဲၤဃုအီၣ်က့ၤဒီပုၢ်ဝဲၢ်လၢနိၣ်လၢကဲဖးထီနိၣ်နီၤ, လဲၤဒီးကၠီ, ယကၠီအီၣ်မ့ၤဝံၤလံ, မ့ၢ်ကၠီဒီးအီၣ်မ့ၤချ့လီၤ ယကၠီန့ၣ်, ပမံဒံးကါဒီးကဘၣ်, ဃ့သ့းထံက့ လီၤအီၣ်လီၤအီၣ် လၢမုၢ်နၤဆၢ ဒီပုၢ်ဝဲၢ်, ဒီပုၢ်ဝဲၢ်, ဆၢတပှၢ်လီၤဝဲ, ပှၤညၣ်ပျံၤတကျီၢ်ကျီၢ်အံၤ ဖးန့ၢ်နီၤ ဒီပုၢ်ဝဲၢ်နီၤ ဝံၤဝံၤနီၤ, ညၣ်ဂ့ၤမးဃုမးနီၤ, ခီနီတကၠိဖိနီၤ ဒီပုၢ်ဝဲၢ် ပကဃ့သ့းအထံတစဲးနီၤ, လီၤဒီး ကကၠီလီၤလီၤ ပတ့အီၣ်က့ၤလၢမိၢ်ဂံၢ်တိၢ်နီၤ, ကဲ ဒီပုၢ်ဒီဝဲၢ်နီၤ ခါဒုးပတၢ်သူထံဒုးမံလံနီၤ ထံပံၤပံၤလံ, ပကမၤလီၤအါထီၣ်ကီၢ်ဆ့သၣ်တိၢ်နီၤ ဃုမးနီၤ, ကီၢ်ဆ့သၣ်လၢပကသၢပျံၤလီၤနီၤ ဃုမးနီၤ, အကဲဒ်သိး ပကကၠီလီၤလီၤမး, ပမၤကျဲကျီက့ၤ ယမၤဆံးဒိၣ်စဲး ဒီပုၢ်ဝဲၢ်နီၤ, မၤဆံးဒိၣ်ကီၢ်ဆ့သၣ်စဲးဖိနီၤ ဃုမးနီၤ, ဝံၤဝံၤလီၤယၤဃုမး, ကီၢ်ဆ့သၣ်ဒုးလၢပကစၢ်သူအီၤဒီးသးအီၤလံ ဒီပုၢ်ဝဲၢ်, ခါခါဒုး, တၢ်မ့ၢ်သး, အသးတဘၣ်အီၣ်ဘၣ်ဒံးဘၣ် နီၤ ဃုမးနီၤ, တၢ်ကျါဒုးပှ့ၤအီၣ်ဆိလီၤ ဒီပုၢ်ဝဲၢ်နီၤ, ခဲကိာ်ဒုးပကအီၣ်ဘၣ်တကိးလၢပကစၢ်သူအီၤနီၤ ဒီပုၢ်ဝဲၢ်နီၤ, ဝံၤဝံၤလီၤ မ့ၢ်မိၢ်ဂံၢ်သၣ်ဒီးကစၢ်သူလီၤနီၤ ဒီပုၢ်ဝဲၢ်နီၤ, မ့ၢ်လၢကီၢ်ဆ့သၣ်ဒီးကစၢ်သူမ့ၢ်ဒံးဘၣ်နီၤ ဃုမးနီၤ, ဒီပုၢ်ဝဲၢ် ဝံၤဝံၤလီၤအံၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်, ညၣ်ပျံၤလၢတဘိဘိဒိၣ်မးနီၤ, တနံၤညါန့ၣ်ဖးဒိၣ်တဘိလီၤမး ဒီပုၢ်ဝဲၢ်, ကွၢ်ညၣ်ဂ့ၤမးနီၤ ဃုမးနီၤ, ကဲ ပကကၠီလီၤလီၤနီၤ ဃုမးနီၤ, ဘၣ်လံနီၤ, ဒီပုၢ်ဝဲၢ်နီၤ, ကကၠီလီၤလီၤ ပကဘျၢခီလီၤဆိဒ်နီၤ ဒီပုၢ်ဝဲၢ်နီၤ, ပဘျၢခီလီၤဘျီ ပကတ့ထီၣ်ဘၣ်တကိးလၢညၣ်ဒဲးတိၢ်နီၤ, လီၤဒီးပကချီထီၣ်က့ၤတၢ်ဒိးတၢ်လၣ်နီၤ, ဘျၢခီလီၤဆိဒ်နီၤ ဃုမး, ဝံၤဝံၤယၤ ဃုမး, ဝံၤဝံၤလီၤ ဒီပုၢ်ဝဲၢ်အံၤနီၤ, ညၣ်ပျံၤလိၣ်ဒီးအဂီၢ်ဒိၣ်မး ဒီပုၢ်ဝဲၢ်, ဖီလာ်မးနီၤ, မ့ၢ်နီၢ်ဆံးကျါဒီးအဃံအါမး, ညၣ်ပျံၤလိၣ်ပတအီၣ်ဘၣ်နီတဘျီဘၣ် ဒီပုၢ်ဝဲၢ်, ညၣ်ပျံၤက့က့လိၣ်ပတအီၣ်ဘၣ်နီတဘျီဘၣ် ပကအီၣ်ပယီၤဝဲတခီညါမး အဃံကအါယၤနီၤ ဃုမးနီၤ, ကဲနီၢ်ကီၢ်ကၢ်လီၤ ဒီပုၢ်ဝဲၢ် မ့ၢ်တၢ်မ့ၢ်တၢ်တီလီၤ ပတအီၣ်ဘၣ်နီတဘျီဒံးဘၣ်, နီၢ်ဃုမးနီၤ, လဲၤဒီးကၠီဒုး ကၠီန့ၢ်ဝဲဒၣ်မး တၢ်နံၤညါ, ယဲဒၣ်ယဟးယူၤတန့ၢ်ဒီး, ထံချံဘၣ်ညါ, နီၢ်ဃုမးနီၤ, ထံချံဘၣ်န့ၣ်နီၤ စ့ခါဒံး, န့ၣ် ဒီပုၢ်ဝဲၢ် ဝံၤဝံၤလီၤ ယထံပူၤနၢအူယါကၢ်, ဝံၤတရၣ်, ဒီပုၢ်ဝဲၢ် ဖီဒၣ်, လီၤအီၣ်မး ဒီပုၢ်ဝဲၢ်, လီၤအီၣ် ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်ကသ့ဂၤဆိမိၣ်ခါဒံးနီၤ, သ့ဂၤမိၣ်ခါလီၤ တ့ဘၣ်တကိးလၢမိၢ်ဂံၢ်တိၢ်နီၤ, ကဲ ဒီပုၢ်ဒီဝဲၢ်နီၤ ပသ့ဂၤမိၣ်ခါဝံၤလံနီၤ ပကတ့အီၣ်က့ၤကီၢ်ဆံသၣ်တိၢ်လီၤနီၤ, ဘျၢခီညါဝံၤလံ, လီၤကီၢ်ဆံသၣ်ဒ်ပသွဲၣ်လီၤပၢ်ဝံၤလံနီၤ ဒီပုၢ်ဝဲၢ်နီၤ, ဘၣ်ဘိလီၤဆိသိးအဃုမူတဲ, ကဲ ဒီပုၢ်ဝဲၢ် ကီၢ်ဆံသၣ်တိၢ်ဒီး ယတ့အီၣ်လံာ်ဘၣ်ယဲဘၣ်နီၤ, ယတ့အီၣ်လံာ်ဘၣ်ယဲဘၣ် နာ်က့ဒီး သူတကီၢ်ဆံဒီး ဒီဒူၣ်ကဲလီၤနီၤ ဃုမူနီၤ, ယသူတကီၢ်ဆံဒီးအိၣ်ခိၣ် 10 မး ဒီပုၢ်ဝဲၢ် အါလံဃုမူ, ဘၣ်, ဖုဘၣ်, အခိၣ် 10 န့ၣ် မ့ၢ်သၣ်ဘျီသၣ်ပူညါမ့ၢ်ဧါ ဃုမူ, ဃုမူတဲဘၣ်မၤလီၤပသၢသၣ်ဃုမူ, မ့ၢ်, ပသၢဂီၤကဲလီၤကါသဲး, ဘၣ်လဲၣ် ပသၢဂီၤ, မ့ၢ်, ခိးကိးသိးစဲးယၤ, လိၣ်ဘၣ်နီၤ, ဝ့ၢ်ကိးလံဒီး မိၢ်ခါဘ့ၣ်ကိးချ့သ့ဒီး အဘူးဝဲ, ဒီပုၢ်ဝဲၢ်, အီၣ်ဘၣ်တကိးနီၤ, ကီၢ်ဆံသၣ်တိၢ်နီၤ ဃုမူနီၤ, ဝံၤဝံၤလီၤယၤဘျဲၣ်ဒီး, ဝံၤဝံၤလီၤ, နမူဒၣ်ဒ်ဒီး ဒီပုၢ်ဝဲၢ် ပသၢသၣ်နကၠီထီၣ်ယၤ, နမူဂ့ၤမးနီၤ ဃုမူနီၤ, မ့ၢ်ဒိၣ်မိၢ်တၢ်ဘျုး, တၢ်ဘျုး, မ့ၢ်, ဒီပုၢ်ဒီဝဲၢ်နီၤ, ဃုမူ, ဘျဲၣ်ဒ်ဒီး အမံဒ်ဒီး ပသၢသၣ်, ဘၣ်ဖၢလီၤတၢ်ဒ်လီၤ ညါဒီး, ဖၢလီၤနမူသၣ်ဘၣ်, အီၣ်မိၢ်ဂ့ၤသၣ်, မ့ၢ် မိၢ်ဂ့ၤသၣ်ဒ်နနၢလီၤနီၤ ဒီပုၢ်ဝဲၢ်နီၤ, မိၢ်သၣ်ဒီးအဂီၤအိၣ်ဒီးအဘၣ်ဒီပုၢ်ဝဲၢ်, အဂီၤမ့ၢ်အဒီး အဖျါဒိၣ်တၢ်ဂ့ၤမး, ဒိၣ်တၢ်ဂ့ၤလီၤ ခါကၠီဒါယဲန့ၣ် ကတဲ, ကဲဒ်သိးအလါလါ ယဲန့ၣ် အလါသ့ၣ်ဒီးအလီၤ, အီၣ်ဂ့ၤမးဒီပုၢ်ဝဲၢ် နမူနဆၢလီၤ, ဒီပုၢ်ဝဲၢ်, နမူပှၢ်လီၤနီၤ ဃုမူနီၤ, ဖၢလီၤညါဒီး, ဖၢလီၤဆိကီၢ်ဆံသၣ်ဟီ, ဖၢလီၤဆိကီၢ်ဆံသၣ်သ့ၣ်ကဲ, ကီၢ်ဆံသၣ်ညါဒီး, ကီၢ်ဆံသၣ်နီၤ ဒီပုၢ်ဝဲၢ်, နီၤ. မ့ၢ်. ပဝဲဒၣ်ဒိၣ်ကလၢၤဟးထူမး. ဒိၣ်သ့အံၤဃံန့ၣ်လီၤ. ကန့ၣ်ဟီ. မ့ၢ်. မ့ၢ်ဒ်. ဒီပုၢ်ဝဲၢ် ကီၢ်ဆ့သၣ်တိၢ်ယတ့အီၣ်လံဘၣ်ယဲဘၣ်ယဲဒၣ်. နီၢ်ဘိသၣ်ခးပှ့ၤကီၢ်ဆ့သၣ်န့ၣ်ကျိၤကျိၤဘၣ်. ကီၢ်ဆ့သၣ် 1 ကံလိ 10 ဂီၤ 1 ကံလိပှဲၤဘၣ်လဲၣ်. နပၢလီၤအံသၣ်တၢ်ဖိရှဲလီၤ. ဟဲပၢလီၤဘၣ်ဒံးဘၣ်. ပၢလီၤလီၤလီၤ. ပၢလီၤ. ဖဲမဟါဒ် အီၣ်ကဒီနၢဝဲယမုၢ်ဖိခူၣ်ခံတ့ၢ်ဒီး အဝဲဒၣ် ဒီးအံသၣ်ဘၣ်ဒီးဘျိဘီ. အဝဲဒၣ် မဟါဒီး ယဖၢလီၤဘၣ်အံသၣ်တဝီခံဝီ ယမ့ၢ်လံတတဲနီတမံၤဘၣ်အဃိန့ၣ် လၢယဟဲက့ၤတုၤလၢဟံၣ်န့ၣ် ဒီပုၢ်ဝဲၢ် ထွဲဘိဝ့ၢ်တတိၢ်န့ၣ် ဘၣ်ဒီးလၢလၢယအီၣ်ဒီးကန့ၢ်သၣ်ခါန့ၣ် ကန့ၢ်သၣ်ခါန့ၣ် ဘၣ်ဒီးဒ်သိး ကလဲၤခုမိၢ် အလီၤဂာ်ကဟးဂီၤလံ. အကဟးဂီၤယၤန့ၣ်လီၤ. ယအီၣ်အါမးမဟါ ယက့ၤမံဘၣ်ဒီးနၤဒီး ယၤဂၤဒ်တၢ်ယမံဒီး ကစၢ်ဒီးဘၣ်လီၤသးလီၤမးဒီပုၢ်ဝဲၢ်. မ့ၢ်. နမူနဆၢ ဒီပုၢ်ဝဲၢ် တ့အီၣ်ဒၣ်ဒီး ဟံၣ်ခီၣ်ထံးဒုး တၢ်သီၣ်သဲ မ့ၢ် ဒီပုၢ်ဝဲၢ် တၢ်သီၣ်တၢ်သဲဒိၣ်ကဲးနီၢ် ခုမိၢ်ဒုး တနံၤညါဝဲ မၤတပ့ၢ်အါဘၣ်မး ဝဲခီၣ်ဘှံးလီၤဒုး ဝဲတလဲၤဘၣ်ဘီဒုး ဟဲက့ၤတ့အီၣ်တၢ်လၢဟံၣ်လီၤမး ဒီပုၢ်ဝဲၢ် ဟဲက့ၤအီၣ်မ့ၢ်ဒီးခုမိၢ်လီၤမး အီၣ်မ့ၢ်ဒီးနီၢ်ခုမိၢ်ဝံၤဝဲတကဲး ဘီဒုးအကဲယလဲၤဒီးကၠီမး ယကၠီဒုးလၢဝဲကသံတဂီၢ်အီၣ်မ့ၢ်ဒ်ဂီၢ်ဒီး ကသံဒီးယကၠီန့ၣ် အလီၤဘဲဒီး ယကၠီန့ၣ် အကဲအလီၤဘဲညီမး အကဲပှၤကညီလၢလီၤဘဲညီတဂၤ အဒိၣ်တၢ်ဒုးဂ့ၤလီၤမး ဒိၣ်တၢ်ဂ့ၤ နမ့ၢ်အစူၢ်အပုၢ်ဒၣ်န့ၣ်ဘၣ်နီၤ န့ၣ်ဘၣ် မၤလီၤဘျဲးဟီန့ၣ်နၤ က့ OK အနီၢ် မ့ၢ် ကိးဝဲယၤနီၤ တၢ်ဘျုးလီၤနီၤ အီၣ်ဝံၣ်ဝံၣ်အီၣ်ဆၢဆၢ အီၣ်ဘၣ်မၤကီး မၤလီၤညါဒၢးန့ၣ် မၤလီၤညါဒၢးဟီခုခုပၢ် ဘျီမံလဲၣ် မ့ၢ် လၢဘၣ်လဲၣ် မ့ၢ်မၤညါဒၢးဘၣ်သ့ၣ်အဝံၤလီၤပှၤတကျါ အဝံၤမး မၤညါဒၢးတကဲနီၢ်ခုမိၢ် ကဲမိၢ်သးအီၣ်ညါဒၢးကဲ အီၣ်ဘၣ်ညါဒၢးဘၣ်န့ၣ်ဘျုးနံၣ်လံ ကွၢ်မၤလီၤသးန့ၣ် မ့ၢ်ဒီး ဒီပုၢ်ဝဲၢ် ဝံၣ်ဝဲတဲဒီး ညါဒၢးလီၤလံ ညါဒၢးကျါဝံၣ်တပှၢ်လီၤ အိၣ်ခံကုလီၤ အိၣ် ကွၢ်ကိးပူၤမ့ၢ်ဖျါတကမၤ ကွၢ်လၢအိၣ်သၢကု ခံကုဘၣ်လံဒီး မ့ၢ်ဘၣ်အိၣ်ဒၣ်အိၣ်သၢကုအိၣ်က့ၤ ညါဒၢးတိၢ်နီၤဒီးဝဲ ညါဒၢးဒီးကီၢ်ဆံသၣ်တိၢ်ဒီးဝဲ ဝံၣ်ဝံၣ်လီၤ ဝံၣ်ဝံၣ်ဒီပုၢ်ဝဲၢ် ဝံၣ်ကိးမီၢ်နီၤ ခုမိၢ်နီၤ ဒီပုၢ်ဝဲၢ် အီၣ်ဘၣ်တကိးနီၤ အိၣ်ယံၤ ဝံၣ်ကိးမီၢ်ဝဲနီၤ ခုမိၢ်နီၤ ကဲဒီပုၢ်ဝဲၢ်နီၤ ကီၢ်ဆံသၣ်တိၢ်ဒုးခါဒုးမံလံနီၤ ပကကၠီလီၤလီၤနီၤ ဒီပုၢ်ဝဲၢ်နီၤ ဘျီပကခၢၣ်သွံထီၣ်တၢ်ဒိးတၢ်လၣ်ဟီနီၤ ဒီပုၢ်ဝဲၢ် ဝံၣ်ဝံၣ်နီၤ ဝံၣ်ဝံၣ်လီၤ ဝံၣ်ဝံၣ် ကီၢ်ဆံသၣ်ဒီးညါဒၢး ဝံၣ်လီၤတ့ကျးလီၤမ့ၢ် ယၤ တ့ကျး ဝံၣ်ဖးန့ၣ်ဒီပုၢ်ဝဲၢ် ကဲ ခါခါဒုးဆၢကတီၢ်ခါခါဒုး ပကခၢၣ်သွံထီၣ်လၢ ပဘိးဘၣ်သၣ်နီၤ ခုမိၢ် မ့ၢ် ဘိးဘၣ်သၣ် ဘိးဘၣ်သၣ်ဆိနီၤ ဒီပုၢ်ဝဲၢ် မ့ၢ် ဘိးဘၣ်သၣ်ဒုးဝံၣ်မး ဒီပုၢ်ဝဲၢ် မ့ၢ် ဘိးဘၣ်သၣ်လုာ်က့ ဘိးဘၣ်သၣ်ဝါယမး မၤတဆံကဲးနီၤ မ့ၢ် OK ဒီပုၢ်ဝဲၢ် ခိးနီၢ်ကၠိဖိနီၤ ဘိးဘၣ်သၣ်မ့ၢ်ဘဲလီၤဒီး ပကဘျၢထီၣ်ဝံၤလီၤ ပကဖၢလီၤကဒါက့ၤတၢ်ခးဒီးလၢလီၤကန့ၣ်လီၤ မ့ၢ် ကဲ ဒီပုၢ်ဝဲၢ်နီၤ ခါဒုး ဘိးဘၣ်သၣ်ဘဲလံနီၤ ခုမိၢ်နီၤ မ့ၢ် ဘိးဘၣ်သၣ်ဘဲလံ ဒီပုၢ်ဝဲၢ် ပကဘျၢခီဝံၤလီၤနီၤ ခုမိၢ်နီၤ ပတကၠီလီၤဘၣ်နီၤ ခုမိၢ်နီၤ ပကဘျၢခီကလီၤနီၤ ဒီပုၢ်ဝဲၢ်နီၤ အကဲ ပကဖၢလီၤက့ၤ တၢ်ခးဒီးလၢအလီၢ်မး မ့ၢ် ဆိကမိၣ်ဒီး ကိညၢ်ဝဲကဲးမး ထံချီကိးဝဲကဲးနီၤ ခုမိၢ်နီၤ ဘျီပအီၣ်ဘၣ်တကိးဟီ ဒီပုၢ်ဝဲၢ် တၢ်ခးဒီးဒ်အဘဲချ့ တၢ်ခးဒီးခါန့ၣ်ဒီး ဘၣ်ပှၤအီၣ်လၢကၠီလဲၣ် နီၤ ခုမိၢ်နီၤ အကဲအပှၢ်မး မ့ၢ် အထူဒိၣ်အပှၢ် အကဲအီၣ်အဘိဃံန့ၣ်ဘၣ် နာ်က့ဒီးအဝံၤလီၤ ဒီပုၢ်ဝဲၢ် မ့ၢ် မ့ၢ်အဝံၤလီၤ ဘိးဘၣ်သၣ် ဘိးဘၣ်သၣ် ဒီပုၢ်ဝဲၢ်နီၤ ဘိးဘၣ် ဘိးဘၣ်သၣ် နီၤ ဝံၤဝံၤလီၤယၤ ခုမိၢ် ဝံၤဝံၤဘဲဘဲဒီးလံ ယမိၢ်န့ၣ် အီၣ်ဒၣ်ဝံၤလၢအပှၢ် မ့ၢ် အီၣ်အချံဝံၤသိးဒီး တၢ်ဝဲဒၣ်အချံသဲးဒၣ် အချံဝံၤသိးဒီး တဲယၤတၢ်သၣ်တပှၢ် သးဃုတဘၣ် ဘိးဘၣ်သၣ်လၢ အကဲအသၣ်ဘီသးတထံၣ်အီၤ သးဖိသးလံၤ နမုၢ်ဒုးတဲအီၤယၤ နမုၢ်ဒုးတဲအီၤ ဖံ အကဲနဖိနလံၤအပ့ၢ်အီၤကိးမုၢ်နံၤ တဲယၤ သးဝဲသးဖိသးလံၤကွၢ်ထီၣ်ဝဲဒၣ်ထူၣ်ခံတၢ်ထံအသး သးဝဲသးကွၢ်တဖျး တၢ်အသးပှၢ်လံ မ့ၢ်ချံဂံၢ်လီၤဖုန့ၣ်နီၤ မ့ၢ် မ့ၢ်ချံဂံၢ်လီၤဖုနာ်က့သ့ၣ်ဂ့ၤ လၢဖိသၣ်ခွါန့ၣ်ထံကၠိဝဲဒံး ဝဲန့ၣ်ဒ်တဲယၤန့ၣ် ပာ်မ့ၢ်နၢ်ဟူဝဲဒံး နၢ်ဟူမးနီၤ သူၣ်ဟဲဒီးလံမ့ၢ်ယၤ ဝဲန့ၣ်ကျဲတၢ်လိာ်ကွဲလိာ်ပှၤသးပှၢ်ယၤန့ၣ်ဂၤန့ၣ် နီၤ မ့ၢ် ပကမၤလီၤက့ၤပ တၢ်ခးဒီးဟီနီၤ ဃုမးနီၤ တၢ်ခးဒီးဒ်စဲးဖိနီၤ ဒီပုၢ်ဝဲၢ်နီၤ ဖးအါယဲၢ်နီၤ ခံထူလဲၣ် တၢ်မ့ၢ်တၢ်အခိၣ်ဒိၣ် အထူပှၢ် မ့ၢ် ထူပှၢ်ဖးဒိၣ်နီၤ ဃုမးနီၤ OK ဒီပုၢ်ဝဲၢ် ပကကးဘၣ်ခိၣ်တစဲးနီၤ မ့ၢ် လီၤဘဲလီၤဒီး ပကအီၣ်ဘၣ်ကိးမံၤဟီ ပယဲၢ်ဒ်တၢ်အီၣ်တၢ်အီဝံၤလၢလံနီၤ တနံၤညါအိၣ်ဝဲဒၣ်ညၣ်ဒၢးတိၢ်ဒီး ညၣ်ဖိကသူ ဘၣ်ဒီးဘိးဘၣ်သၣ် ညၣ်ဒၢးတိၢ်ဒီးညၣ်ဖိကသူလီၤအီၣ်က့ၤမး ဒီပုၢ်ဝဲၢ်တနံၤညါ ဝံၤဝံၤလီၤယၤ ဃုမး ဒီးဘိးဘၣ်သၣ်ချီ ဘိးဘၣ်သၣ်ချီဘျီဒီးတၢ်ခးဒီးခၢၣ်သွံနီၤ ဒီပုၢ်ဝဲၢ် ခိးတကၠိဖိနီၤ ဒီပုၢ်ဝဲၢ် ဘျီတၢ်ခးဒီးမံၤဒီးပအီၣ်ဘၣ်ကိးဟီနီၤ မ့ၢ် ကဲဒီပုၢ်ဝဲၢ်နီၤ ခါခါဒီးတၢ်ခးဒီးဘဲလံနီၤ မ့ၢ် တၢ်အီၣ်တၢ်အီဝံၤလၢလံ ဒီပုၢ်ဝဲၢ်နီၤ တနံၤညါတၢ်ဒီး အိၣ်ဒၣ်တၢ် တၢ်ခါဒိးဘျီဒုဒီး ကဲဘိးဘၣ်သးလီၤနီၤ, ဘျီဒီး ညၣ်ဒီးတိၢ်ဘျီဒီး ညၣ်ဖိကသူနီၤ, ကဲပတကါလၢၤဘၣ်ဒီပုၢ်ဝဲၢ် ပအီၣ်ဘၣ်တကိးမံၤနီၤ, ကဲဒီပုၢ်ဝဲၢ်နီၤ ခဲဒုး တ့အီၣ်တ့အီဝံၤလံနီၤ, တနံၤညါတၢ်အီၣ်တၢ်အီတအါဘၣ်ဒီပုၢ်ဝဲၢ်နီၤ, ကဲအိၣ်ဝဲဒၣ် ဘိးဘၣ်သးတလီခီနီၤ, လီခီဖးဒိၣ်နီၤဒီပုၢ်ဝဲၢ်, မ်ဒုးကဲဒီး တၢ်ဒိး တၢ်ခါဒိးခၢၣ်သွံနီၤ, နညါဒီးတိၢ်ကီၢ်ဆံသၣ် ဘျီဒီးကဲ ညၣ်ဖိကသူနီၤ ဒီပုၢ်ဝဲၢ်, ညၣ်ဖိကသူဝ့ၢ်ဝ့ၢ်လီၤနီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်, တနံၤညါတန့ၢ်ထၢဘၣ်ကဖံသၣ်ဘၣ်, မ့ၢ်ထၢဘၣ်ကဖံသၣ်ဒုး မၤအီၣ်တၢ်ဃုထံဝ့ၢ်ဝ့ၢ်နီၤ ကမနီၤ, တၢ်ဘျုး, ကအီၣ်ဘၣ်ဝဲလၢညၣ်ဖိတလိၣ်ဒံး ကွၢ်ဘၣ်ဝဲအဃံအိၣ်ဒ်သိးဝဲ အဃံအိၣ်မုၢ်, အဒ်သိးလဲၣ်, ညၣ်လိၣ် အနီၢ်ဒိၣ်ဒီးဃံဒိၣ်မုၢ်, မ့ၢ်ဟံးခီၣ်ထံးဒုးတၢ်သီၣ်တၢ်သဲဒိၣ်, မ့ၢ်ဒီပုၢ်ဝဲၢ်, မ့ၢ်ဟံးခီၣ်ထံးဒုးတၢ်သီၣ်သဲဒိၣ် ကဲဝံသးစူၤနီၤ, ဒီပုၢ်ဝဲၢ် ပတဲအါဘၣ် ပအီၣ်ဘၣ်တကိးဃီနီၤ, တၢ်သီၣ်နၤသ့ၣ်အီၣ်ဝံၤဝံၤလီၤ, အီၣ်ဘၣ်တကိးနီၤ ကမနီၤ ဝါ, ဝံၤပှၤသီၣ်ဒိၣ်ကဲနၤဒီပုၢ်ဝဲၢ်, သီၣ်ဒ်နီၤနီၤ ကမနီၤ, တၢ်ခါဒိးဝံၣ်မးဒီပုၢ်ဝဲၢ်, ဝံၣ်ကီးမီ ညၣ်ဖိကသူဝံၣ်မး, ဝံၣ်ကီးလိၣ်ဒဲးလီၤဒီပုၢ်ဝဲၢ်တနံၤညါ, ကီၢ်ဆံသၣ်တိၢ်ဒီးလီၤတံၢ်ကျးလီၤဒီပုၢ်ဝဲၢ်, ဝံၣ်ဖးန့ၣ်နီၤ ကမနီၤ, ကီၢ်ဆံသၣ်တိၢ်ဝံၣ်ဝံၣ်လီၤဒီပုၢ်ဝဲၢ်, အီၣ်ဘၣ်တကိးနီၤဒီပုၢ်ဝဲၢ် အိၣ်ယိၣ်ဘူး, ဝံၣ်ကီးမီ ပှၤ, ညၣ်လိၣ်ဒုးဒီပုၢ်ဝဲၢ်နီၤ ဃံဖးန့ၣ်နီၤ, ဝံၣ်မး ဒီပုၢ်ဝဲၢ်, အီၣ်ဘၣ်တကိး, မ့ၢ်, ဝံၣ်မးဆၢမးဒီပုၢ်ဝဲၢ် အီၣ်ဘၣ်တကိးနီၤ, ဒီပုၢ်ဒီဝဲၢ်အိၣ်ယံာ်အိၣ်ဘူး မုၢ်ဂၤဖးတံၢ်နီၤ, မ့ၢ်, ဝံၣ်မး, ဝံၣ်မး ဟဲမုၢ်လီၤနုာ်လံ ဒီပုၢ်ဝဲၢ်နီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, မုၢ်လီၤနုာ်န့ၣ် ကသ့မုၢ်တဟါဒံးဘၣ် ခါခါဒံး, တၢ်ဒိးလၢမ့ၢ်ပှၢ်ဘၣ်ဒုးအီၣ်ဝံၤနီၤ, ဝံၣ်မး ညၣ်ကမၤညၣ်ဆၢမး, ဝံၣ်ကီးမီဒီပုၢ်ဝဲၢ် အီၣ်ဘၣ်တကိး, ကဲညၣ်ပျံၤကံၣ်ကံၣ်လိကျၢၤလံ, အဃံအိၣ်ဒ်သိးသိးညၣ်ပျံၤယိယိလီၤ, ဒ်သိးသိးလီၤနီၤ ကမနီၤ, တၢ်ညၣ်ပျံၤဒ်သိးသိးလီၤ, တၢ်မ့ၢ်တၢ်တခါတမံၤ အတူၢ်ဒိၣ်နီၤ, တူၢ်ဒိၣ်တၢ်လီၤ ဝံၣ်မးဒီပုၢ်ဝဲၢ် အီၣ်ဘၣ်တကိး, ဝဲယိၤဘူးဝံၣ်ကီးမီ, ဝဲကၠီ အီၣ်ဘၣ်တကိးဒီးချီးနၢ်ဖ့ဒီးလံနီၤ, ချီးနၢ်ဖ့ဒီးတခီညါဒုးန့ၢ်ဒၣ်နီၢ်ဒိၣ်ဘိ, တၢ်မ့ၢ်ဒ်အဃံဒိၣ်က့လီၤ, ဘၣ်အီၣ်ပ့ၢ်အီၣ်ပ့ၢ်လီၤ sorry လီၤ, အီၣ်ဘၣ်တကိးဒီပုၢ်ဝဲၢ် ပ့ၢ်မ့ၢ်မုာ်ဘၣ်ထံထံဒီးအီၣ်နၢ်ကၠီကၠါန့ၣ်လီၤ. ညၣ်ဖိဆၢမးဝံၣ်မး, ဝံၣ်မးဒီပုၢ်ဝဲၢ်, အီၣ်ဘၣ်တကိး, ကၠီဒီးဆိကမိၣ်သး, အီၣ်မ့ၢ်ဒီးယၤ, လၢဖဲကတံၤရၢအီၣ်မ့ၢ်ထံဃီဒီးအဝဲလီၤဘဲ, ခါဝဲတပ့ၢ်က့ဘၣ် မုၢ်ဃ့လီၤဘျုးနၣ်ရံၣ်လံယဲဒၣ်, မုၢ်ဘူးကဟါ ကဲမုၢ်ဃ့လီၤ 3 နၣ်ရံၣ်ဘျဲၣ်, 3 နၣ်ရံၣ်ဘျဲၣ်, မ့ၢ်ဒီးလီၤဘဲက့လီၤကၠီ, လီၤဘဲ, မ့ၢ်အီၣ်လံမံၤကျါန့ၣ် သ့ၣ်ညါမ့ၢ်ဝဲတဲအသးမ့ၢ်တဝံၣ်တဲဝဲ, တဲဒၣ်န့ၣ်, အဝဲလဲၤဘိတမ့ၢ်တဘိ, အလဲၤဘိမ့ၢ်ဒၣ်တကၠီအံသးဘၣ် တကၠီတၢ်ဖီကၠီတၢ်နီတမံၤဘၣ်, မ်ကၠီမ့ၢ်တဘိခီလီၤလီၤန့ၣ် လၢဝဲဟဲက့ၤဒ်အဝဲကရီချ့မး, နတဒိးလၢကအီၣ်မ့ၤလဲၣ်န့ၣ်ကါ, ကမ့ၢ်ကန့ၣ်ကါ, ဝံၣ်မးဒီးဝဲ, ဝံၣ်မးဆၢမး, အထံကျါလီၤ. ဝံၣ်ကီးမးမး, မုၢ်ကမီၤ, မုၢ်လီၤတံၢ်ကျါ တၢ်ဖိတဝဲ, မၤတကိး, ပှၤ, ဝံၤမးတဝဲ, ညါဆၢကွ့, တၢ်မ့ၢ်ဒ်အဃံအါနီၤ, နီၢ်ဒိၣ်ကၢ်ဒီးဃံဒိၣ်ကဲလီၤ, ဘၣ်အီၣ်ကွၢ်တစဲးဖိ ညၣ်ပျ့ၤဖီယဲ ယအီၣ်သ့ဘၣ်ပျဲလီၤ, ကဲညါ, အီၣ်သ့အသ့ဘၣ် အီၣ်ပျၢ်ကွၢ် ကမီၤလီၤ, မ့မ့ၢ်လၢကါဒီးနအီၣ်ယၤမး ကါမ့ၢ်ကၠီဒံး, ကန့ၣ်မး, အံၤလီၤကရဲန့ၣ်ဒီးဃံ န့ၣ်, တၢ်ပူၤလၢ်ဝဲ, ယထံၣ်ဘၣ်, ပှၤန့ၢ်ဝဲဒၣ်ဖးဒိၣ်နီၤ, အိၣ်ဒၣ်မဲာ်လီၤနီၤ, ပှၤန့ၢ်ဝဲဒၣ်ဖးဒိၣ် ဘၣ်ဘိဘိ ပှၤန့ၢ်ဝဲဒၣ်အိၣ်လၢ 3 ကံလိညါမး, 3 ကံလိ 4 ကံလိနီၤ, တူၢ်ဒိၣ်, အကဲတဂၤတကလုာ်နီၤ ဘၣ်ဒီး, ဝံၤမးတဝဲ, ဝံၤကီးမီၤ, ပဘၣ်ကိးတဝဲ, မ့ၢ်ယိဘူးဝံၤကီးမီၤ, ခုပာ်စံလီၤဝံၤမး အခါဒိးနီၤတဝဲ, ဝံၤမး, တၢ်မ့ၢ်အပှၢ်, အပှၢ်န့ၣ်သ့ၣ်ဖူန့ၣ်, နီၤ, အီၣ်န့ၢ်ဖဲခိၣ်ကၠီမး ဝံၤမး, ညၣ်ကမၤဘှဲညၣ်ဆၢမး, ညၣ်မ့ၢ်အဘိးဘၣ်နီၤဃုဘၣ်နီၤ, အိၣ်တစၢ်ဘၣ်ညၣ်ကမၤလံဒီးဝဲ, အိၣ်လီၤဒူ, တၢ်မ့ၢ်ဒုး, အိၣ်ကၢ်ကဝဲၤဖိလီၤ, နသုကၢ်ခီၣ်တဘၣ်ဘၣ်, နကွ့ပှၤတဘၣ်ဘၣ် ယၤတဘၣ် ထိၣ်ထီၣ်ဖီသးလဲလိာ်, မၤတန့ၢ်ဘၣ်, လီၢ်ခံဒိၣ်ဒံးဘၣ်ဒီးဃုမိၢ်, ထိၣ်ထီၣ်ဖီသးညါတပျၢ်လွံၢ်ဘိယဲၢ်ဘိ ပျၢ်ခံဘိသၢဘိလဲလိာ်, မၤတန့ၢ်နီၤ, ကၠီတဲယၤန့ၣ်ညါကဲလိလၢကပ့ၤယီၤ, မဟိန့ၣ်ကပ့ၤဘူ, အလဲၤဒၣ်မဟိန့ၣ် ထံဆံတမ့ၢ်တစဲး, မ့ၢ်တဂၤစၢ်ဘၣ်လဲၤလွံၢ်ဂၤ ဝံၤမး, လဲၤလွံၢ်ဂၤန့ၣ် န့ၣ်တဂၤတအီၣ်မုၢ်နီၢ်န့ၣ်ဒၣ်, တၢ်ဘျုး, အဘၣ်တကိးနီၤတဝဲ, ဝံၤမး, အစၢ်မ့ၢ်ကဲဝဲတလိၣ်နီၤ, အီၣ်ပျီကွၢ်, အီၣ်မ့ၢ်မုာ်နီၤ, အဃံအါမး, အဃံအါညၣ်တကျါ, ယမ့ၢ်အီၣ်ညၣ်ကျါ ယအီၣ်မံၤတချုးဘၣ်ယဲဒၣ်, အီၣ်ညၣ်ပျံၤလၢနီၢ်ဘၣ်လၢတံၤအဲၣ်ဒိးမုၢ်ဂၤဒါဟီဒၣ်, မုၢ်ဂၤဘၣ်ပ့ၢ်ပှၢ်ကဲ ကဲအဃံဒုးအိၣ်ဝဲဒၣ် ကတၢၢ်တၢၢ်လီၤမး, အကပၤန့ၣ်, အီၣ်ဒုးနဘၣ်ကွၢ်မ့ၢ်မုာ်နီၢ်မး, ဖိသၣ်ဒ်ဟဲအီၣ်ဘူၣ်ဘၣ်, မ့ၢ်တဟဲအီၣ်ဘၣ် မ့ၢ်တ့ကျးတဝဲ, ညၣ်ဆၢကမး, ညၣ်ဆၢမး, ဝံၤမးတဝဲ, တၢ်မ့ၢ်ဘၣ်အံၤဃံမုာ်နီၤ, အဃံအါ, ညၣ်လီၤ, အိၣ်ထဲဃံစီးနီၤ. အဃံစီးဖးန့ၣ် ဘၣ်ဒဲးမရဲအီၣ်မး အီၣ်မူဟ့တိၢ်ဟဲဘၣ်ဒီးနီၤ, ဒဲးအီၣ်မရဲအီၣ်မး မူဟ့တိၢ်ကဲ, တဒုအီၣ်ကဲ, ဘၣ်ယဲၢ်လၢဘျဲးဘျဲးမး, ကွၢ်ဒ်သိးညၣ်ကးကျဲန့ၣ် ပတဒုအီၣ်ကနါဒံး, ပယဲၢ်ဘျဲးအီၣ်ပဝံၤအီၣ်မူဟ့တိၢ်ကဒံးဒါဝံၤမးဒံး, ဝံၤ, အညၣ်ဆၢမးဒီးပှဲၤ, အညၣ်ဒုးလီၤတံၢ်ကျါ တၢ်မ့ၢ်တၢ်ဃံဒုးဖးန့ၣ်, တံၢ်ကျါလီၤ, မ့ၢ်အဃံဒုးဖးန့ၣ် ဝံၤမး, ပှၤ, ဝံၤမးလၢပှဲၤ, ဘံမုၢ်ဒိၣ်ဒိၣ်ယဘၣ်, အဃံရးမးနီၤ, ပှၤ, အီၣ်မံၤတချုးဘၣ်ဃုဘၣ်, အီ အီၣ်သ့အီၣ်ဖံဘၢဘၢ. အသးနါပှၢ်လီၤဒီး အဃံလဲၤလဲၤလီၤ. အသးနါပှၢ်ဒ်သိးဒံးလီၤယၤ, တၢ်လီၤအဃံကတၢၢ်တၢၢ်လီၤ. မ့ၢ်လိၣ်မုၢ်ဟးဒိၣ်ဟီ ယကွၢ်ဒ်ခိၣ်လဲၤတဖုၣ်လီၤ. မုၢ်ဟးဒိၣ်ကဲ ကမီၤ ခိၣ်လဲၤကဲ, ဒ်ယနခိၣ်ဒ်လဲၤလီၤ. ကွၢ်က့ၤလၢယၤကဘၣ်. အကဲပခိၣ်လဲၤဒီး ပဘၣ်ခူၣ်စ့မး သးဝဲဒၣ်, လၢခူၣ်ကဒီးဟီၣ်ခိၣ်သ့ၣ်စ့အိၣ်လီၤ. န့ၣ်မး. ခူၣ်စ့ဒ်ဆိကမိၣ်ဒ်ပှၤသးပှၢ်တဲ ခိၣ်လဲၤခူၣ်စ့ကဘၣ်လၢ သူၣ်ဘျၢဝဲဒၣ်ယၤ, ကဲကျိဖိစ့ဖိ. နဟးခူၣ်ဟီၣ်ခိၣ်ကန့ၣ် ထံၣ်စ့ဝဲလဲၣ်ကဘၣ်. ဆိကမိၣ်မ့ၢ်ကန့ၣ်, ဒီပုၢ်ဝဲၢ်, ဝံၣ်မး, အံၤသ့အကၠီလီၤဒီပုၢ်ဝဲၢ်. ဝံၣ်မး, ဆွဲမး. ထူပှၢ်နီၤ, ယကၠီဒဲးအီၣ်ဝဲဒၣ်မး, ယကၠီဒဲးအီၣ်ဝဲဒၣ်တၢ်ထူပှၢ်ဒီပုၢ်ဝဲၢ်. အီၣ်န့ၢ်ထဲအခိၣ်ကၠီလီၤဒီပုၢ်ဝဲၢ်, sorry လီၤဝဲ, အီၣ်န့ၢ်အလၤလီၤနီၤ ဟုမနီၤ. ညၣ်ဆဲးမး, ညၣ်ဆဲး. ဂီၤဒိၣ်ယဲ, ဘၣ်ဒီး, အယၤမ့ၢ်န့ၣ်အဂီၢ်ဆံးနီၤ. ဝံၣ်ကိးမီဒီပုၢ်ဝဲၢ်, ပဘၣ်တကိး, ဝံၣ်မး. မၤကွၢ်လၢခိၣ်သၣ်ဖျၢၣ်ဒံး, မၤယဲၢ်သးဒ်လဲၣ်နီၤ, အဃံဒီဒူၣ်ဧါ. ယဒံၣ်ကမီၤဒံၣ်, တၢ်ဘျုး. အခိၣ်အခါကျါဃံလဲၤလဲၣ်လီၤဒီပုၢ်ဝဲၢ်, ပှၤကျါ, ဃံဒီဖျၢၣ်, ဃံအါ, ခိးဆံသၣ်တၢၢ်ဒုးလီၤတံၢ်ကျါ, လီၤတံၢ်ကျါ, ညၣ်လၢာ်လံ, ဘၣ်က့ၤ, ယဲဒီးလၢ, နီၢ်ခုဖုဒီး, နီၢ်ခုဖုမၤအၢညၣ်အုၣ်တဒွဲၣ် အဘၣ်တကိးနီၤဒီပုၢ်ဝဲၢ်, ညၣ်အုၣ်တပၣ်ဘၣ်သ့ၣ်သၣ်ဘျၢဟဲယၤဘၣ်ဘၣ်လဲၣ်, နဘၣ်တၢ်အီၣ်နကဲလၢပှၤတကျါ, ကန့ၣ်ဟီ, တလၢညၣ်အုၣ်ညၣ်ခါစ့ဘၣ်, မ့မ့ၢ်ညၣ်အုၣ်ဒီး, လီၤတံၢ်ကျါ, နၢ်ဘၢဝါယၤ, ဘၣ်ဒီးက့ၤကၠီကွၢ်လၢညၣ်ကျါအီၣ်တၢ်သ့ဘၣ်ဘၣ်နီၤ. အသ့အတသ့အဘၣ်ကလဲၣ်တဘၣ်, သး, မူအီၤညါတအီၣ်မံ 3 နၣ်ရံၣ်လီၤဘဲဝဲယၤ, 3 နၣ်ရံၣ်ဘျဲၣ်ညါနဟဲက့ၤ, ဝံၣ်ကိးမီၤလီၤဝဲ. တၢ်ကၠီဟီဒီး, အဝဲဆၢက့ၤဒီးနီၤ, ဘၣ်တကိးနီၤဒီပုၢ်ဝဲၢ် ဝံၣ်မး, ဝံၣ်ကိးမီၤ, ဝံၣ်မးဘဲမး. ဃံလဲၤလဲၤနီၤ, ဃံလဲၤလဲၤ. ဃံလဲၤလဲၤသ့ဝံၣ်မး, ဝံၣ်မးနီၤ. အဆၢ, ဆၢမး, တထံၣ်ကျးလီၤ. ဝံၣ်မးဒီပုၢ်ဝဲၢ် ဝံၣ်ကိးမီၤ, တၢ်ခါဒီးဝံၣ်တပှၢ်, တၢ်မဲာ်တၢ်ခးဒီးဃးပှၢ်, မ့ၢ်တပှၢ်ဘၣ်ဒီးနီၢ်အါယၤသံ, မိၢ်ပၢ်တခိၣ်ခိၣ်ဖးန့ၣ်, တၢ်ထူၣ်ဒိၣ်မီၢ်မီၢ်ဒီးပှၢ်ယၤတၢ်နီၢ်ကမီၤ နာ်က့တဲကန့ၣ် လၢဒ်သိး ပလဲၤထံးအီၣ်တၢ်ယီၤခါခိၣ်တိ တၢ်စူၢ်လီၤသီန့ၣ် အဝဲအတပှၢ်မးထူၣ်ဘၣ်ဒိၣ်, လၢဝဲဘၣ်တၢ်ကိၢ်အါနီၤဘၣ်ဒီး, ပှၤဒီပုၢ်ဝဲၢ်, ပဘၣ်တကိးနီၤ, တၢ်ခးဒီးဒ်နနၢ်နၤဝဲတနံၤညါ, နနဝံဝံလီၤ. ခီထံၣ်လိအံၤတန့ၢ်ဘၣ်, အပှၢ်, ဝံမး, ဆၢမး, ပဘၣ်တကိးဒီပုၢ်ဝဲၢ်, မုၢ်ဘၣ်ခါဒုး, မုၢ်ဘၣ်လၢမုၢ်ကိးန့ၣ်မ့ၢ်ကဲ, တၢ်ထံၣ်ဒီးလီၤမး ခါဒုးမ့ၢ်ထံၣ်ဆီဒီးယီၤယီၤန့ၣ်နီၤ. ပမ့ၢ်ဟံးဃီထံးအသီသီတၢ်သရၣ်ကဲဒီပုၢ်ဝဲၢ်နီၤ ဝံသးစူၤလီၤနီၤ, က့ၤပအီၣ်ဘၣ်တကိးမး, မ့ၢ် အံၤလီၤမ့ၢ်ဂီၤဒီး အဘၣ်မံဆိဝဲဒီပုၢ်ဝဲၢ်, မံဆိမး, မံဆိ, မံဆိလၢပှၤတၢ်, ဆိကလၢာ်ဒီး, မံဆိကလၢာ်ဒီး, မံဆိဘၣ်တ့ၢ်န့ၣ်, မ့ၢ်, တံၤကျး တၢ်မံဆိဒီး, တၢ်မံဒီးမံဘၢဘၢန့ၣ်, နီၢ်ဃုမးနီၤ, မံဖးန့ၣ်လီၤမ့ၢ်ဧါ, ပမံဆိအီၣ်ဃၢၤတၢ်လၢ, အီၣ်ဃၢၤက့ဘၣ်အီၣ်ဘၣ်ကၢ်ကဲလီၤ, မံဆိနာ်က့သ့ၣ်အီၣ်ဝံၣ်မးဒီပုၢ်ဝဲၢ်, ဃုအီၣ်မုာ်နီၤ, ညါတအီၣ်ဂီၢ်တအီၣ်ဂီၢ်နီၤ, န့ၣ်တအါဘၣ်နီၤဒီပုၢ်ဝဲၢ်နီၤ, နက့ၤဃုဘၣ်တကိးဒီပုၢ်ဝဲၢ်မုာ်မးနီၤ. ညၣ်ကျးဒုးဃံနၢနၢနီၤ ဃုမးနီၤ, ကွၢ်ယအီၣ်ညၣ်ခိၣ်သၣ်ဃံဘျဲၣ်ဆိကမိၣ်သးလၢညၣ်ဖးဒိၣ်ဘိခိၣ်သၣ်ဃံ, ဘၣ်လၢဆံးဘိ, ဒီပုၢ်ဝဲၢ် ညၣ်ဖးဒိၣ်ဘိလံဟီနီၤ, ခိၣ်သၣ်ဃံပြံဘၣ်, ယခိၣ်သၣ်ဃံဖျၢၣ်က့မုၢ်ဘၣ်, နဆိကမိၣ်တၢ်ဖးဒိၣ်ဧါ, ယဆိကမိၣ်တၢ်ဖးဒိၣ်ကဲဒီးဘုကီး, ဒ်သိးလီၤမနုၤတယၤ, မ့ၢ်အဃံဒုးဒီပုၢ်ဝဲၢ်, ကွၢ်ကွၢ်, ဖဲလၢန့ၣ်ပျးကွၢ်ဒီပုၢ်ဝဲၢ်, အဃံနီၤဒီပုၢ်ဝဲၢ်, နနၢနီၤ, ဘၣ်ကျါနမ့ၢ်ထုးဒုးဃံဒုး, နီတသ့လၢၤဘၣ်ဒီပုၢ်ဝဲၢ်, အဃံရးကလဲာ်, က့ဒုးနထုးတနီၤကဲလီၤ ထုးကဲလၢာ်လီၤ နအီၣ်ဘၣ်လၢၤဝဲလဲၣ်နီၤ ကမူ, ညၣ်လၢလိၤန့ၣ်, ညၣ်ဆၢမးမးကမူ, ဆၢမး, ဝံၣ်မးလၢၤဘၣ်, အိၣ်ဒီးဃံနီၢ်ဒိၣ်နီၤ ဒီပုၢ်ဝဲၢ်, ဘၣ်ထုးဝဲကဲ sorry ကဘၣ်ဒုးအံၤဃံန့ၢ်ဝဲလဲၣ်ကမူ, ဃံန့ၢ်ဘၣ်ဒီး, ဘၣ်ဒုးအံၤဃံန့ၢ်ဘၣ်ဘၣ်ဒီး, ဝံၣ်ကိးမီယၤ, ဝံၣ်ကိးမီ, ဝံၣ်လီၤထံကျးလီၤဝဲ, မၤမ့ၢ်ဒၣ်, ဟဲဒုးဘၣ်ဖိတၢ်, ထဲတၢ်မၤကျၢၤတၢ်တ့လံ ဒီပုၢ်ဝဲၢ်, တၢ်မၤကျၢၤခိၣ်ဆံၣ်ဆဲး, နီၢ်ခီလီၤသဲဝံၣ်မး, ဖဲ အသးဒုးဆၢမးဒီပုၢ်ဝဲၢ် တၢ်မၤကျၢၤခိၣ် တၢ်မ့ၢ်ဒၣ်ဆံၣ်ကယီကယီက့မး, ဆံၣ်ကယီကယီ, ဖိသၣ်အဲၣ်ဝဲဂ့ၤမး, အဲၣ်ဝဲတပှၢ် မ့ၢ်တခါထၢကိးမုၢ်နံၤ, တၢ်မၤကျၢၤတၢ်ဆၢတခိၣ်, ယမၤတီသၣ်တခိၣ်, ကိးမုၢ်နံၤလီၤမ့ၢ်ယၤကမး, တၢ်သၣ်လၢလဲၤမၤတၢ်လီၤန့ၣ်, လၢနဟဲထီၣ်ကိးမုၢ်နံၤ, နတ့မၤတၢ်သၣ်ဖျၢၣ်နီၤ, အပိာ်မုၣ်နီၢ်ဆါထီၣ်လံ ဒီးထီၣ်န့ၣ် ပှၤယဲနီၤ တံၤတဲတကလီၤတဲ, နမ့ၢ်ဟဲထီၣ်န့ၣ်ကဲလံ, နထဲန့ၣ်တခွဲဘိတိၢ်လံ. ဝံၣ်မးဒီပုၢ်ဝဲၢ်, ဘၣ်ကိး, ဝံၣ်လီၤတ့ကျး, အမ့ၢ်ဒုး ခါဒုး ထီၣ်ပတၢ်အံးထီၣ်မံဒီးလံ ဒီပုၢ်ဝဲၢ်, ကမိၣ်ကပၤလံကလီၤမ့ၢ်ဧါ, မ့ၢ်လံ, ထီၣ်ထီၣ်မံလၢတၢ်မုၢ်ကခံဒီးလံဒီပုၢ် ဝဲၢ်, ဝံၣ်နကမိၣ်, ဝံၣ်မး, ထီၣ်ပတၢ်အံးဃ့ဝဲဒၣ်လံကမိၣ်, အဝံၣ်အဝံၣ်လံတဲဝဲဒၣ်, မ့ၢ်ခဲကီးစဲးမး, မုၢ်ဟါလီၤတၢ်သီၣ်, မ့ၢ်မ့ၢ်အသီၣ်အံၤထဲထိၣ်ကလုၢ်လီၤ, မ့ၢ်ခဲကီးတစဲးနီၤ ခဲကီးတစဲးဒုးဖးန့ၣ်, တၢ်ကိၢ်ဟီစဲးလီၤဒုး, အတဲဒၣ်ပဲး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 , ပှၤဒ်ကျီကရၢကရီကရၢနီၤ, လီၤဒူၣ်ဝဲန့ၣ်, ထိၣ်သံကွံာ်အထိၣ်မတၤလဲၣ်ကယၢ်ပာ်, မုၢ်ဟါန့ၣ် နကွၢ်တၢ်တၢ်မီၤကျ့ၤခံန့ၣ် ဟူးဒီခိၣ်, တုၤလၢမုၢ်ဟါဘျီန့ၣ် နလ့ဟီၣ်တၢ်မံန့ၣ် ဖျါမၤဝါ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 သးနၤပှၤန့ၣ် တဃုမနီၤ, လဲၤလဲၤနီၤ, အက့မံၤခါဃၢၤတဘူၣ်ဘၣ်, ပခးတချံကွၢ် ဟဲမ့ၢ်အဘူးနီၢ်ခမိၢ်ဟံၣ်, အဘၣ်တကိးဒီပုၢ်ဝဲၢ်, မ့ၢ်ကိးမး, ထိၣ်ဖိလံၣ်ဖိမါဃ့အီၣ်ဝဲဒံးနီၢ်ခမိၢ်နီၤ, ညါကျါအီၣ်ချ့ချ့သ့ဘၣ်ဒီပုၢ်ဝဲၢ်, အဝဲ အနီၢ်ဒိၣ်ကျါပှၤဃံဆိၣ်မး, ဘၣ်လီၤခမိၢ်ညါဆၢ, မ့ၢ်ဘၣ်သၣ်ချီဆၢမး, ညၣ်ဖိဆၢမး, ဝံၣ်ကိးခါလီၤဝဲ, ဝံသးတိၢ်လီၤတံၢ်ကျါ, ဝံၣ်မးဒီပုၢ်ဝဲၢ်, ညါဒီးတိၢ်, မ့ၢ်, ဝံၣ်တပှၢ်, အန့ၣ်ယါ ဝံၣ်ကိးမီယၤခမိၢ်, မ့ၢ်ဝံၣ်ကိးမီ, ဒီပုၢ်ဝဲၢ်, ဘၣ်အီၣ်ပံအီၣ်ပံလီၤနီၤ sorry, ဘၣ်ကွၢ်တၢ်ထံတစဲးနီၤခမိၢ်နီၤ, ကွၢ်တၢ်ထံဘၣ်ဒီးပ့ၢ်ဘၣ်နီၤ, ဒီပုၢ်ဝဲၢ် လၢခါက့ၤလၢညၣ်ပျံၤနီၢ်ကီၢ်ကၢ်လီၤနီၤ, မ့ၢ်လီၤခံလံဒီပုၢ်ဝဲၢ်, မ့ၢ်လီၤခံလံဒီပုၢ်ဝဲၢ် ခါခါဒံးအကဲမုၢ်ကဟါလီၤမးနီၤ, sorry နီၤ, ပအီၣ်ဘၣ်ကိးမုၢ်ဟါနၤကသ့ဒီပုၢ်ဝဲၢ်ဝံၤဝံၤလီၤနီၤ. ဝံၤလီၤန့ၣ် လီၤစၢ်ဘၣ်, လီၤစၢ်ဝဲတသ့ဘၣ် မ့ၢ်ဧါခမိၢ်, လီၤစၢ်သ့ဘၣ်, တနံၤဂီၢ်တနံၤဂီၢ်န့ၣ် ဝံၣ်မးနီၤ, တနံၤအနီၢ်ခုပၢ်လဲၤဒီးကၠီခံဂၤလီၤ, မ့ၢ် ဒီပုၢ်ဝဲၢ်မ့ၢ်ထံၣ်ဘၣ်လံကၠီဟဲက့ၤတယာ်မး, ပဟဲက့ၤနီၢ်မီၢ်တပူၤမး, ဝဲသးဒံးဘၣ်ဒိၣ်ဒိၣ် သးကညီၤဘၣ်ဒိၣ်ဒိၣ်, တၢ်ဟူးဒီးဟူးကျါဒါဒၣ်, ဒီပုၢ်ဝဲၢ်, မဲာ်ကျါယၤ, မဲာ်တီၢ်ဒီး ပှၤသၢခိၣ်နီၤ ဒီပုၢ်ဝဲၢ်, ဒီးကၠၤခံခိၣ်နီၤ, ပှၤဟီဒုးဘၣ်ဘၣ်သ့ကဲလီၤမး, ကၠၤဟီဒုးကဲဒ်သ့ၣ်လၣ်ဒီးဒိၣ်မးဃၢပျံၤမး, ဝဲဆူလၢတဲပူၤလီၤ, ဟဲက့ၤယဟဲက့ၤနီၢ်မီၢ်တပူၤလၢမဲာ်ကျါလီၤဒီး အတၢ်ဒုးခံမးခမိၢ်, မဲာ်ကျါယၤ, တဲဒီး တၢ်ကလီၤတဲဒီး အတပျၢ်ဝဲဒၣ်, အဖီဃာ်ဝဲလီၤတဲာ်ပီတဲခံ, ဖိသၣ်ဒံးဘၣ်ယဲ, ဘၣ်ဒီးသးကညီၤဘၣ်ယဲ လီၤအီၣ်ကရၢပီ လၢမဲာ်ခိၣ်န့ၣ်, တဲသးဖီဒ့မ့ၢ်တဒ့ဒီး, ဖိသၣ်ဒံးဘၣ်ယဲ. တဲလီၤတဲဒီး, တဲဝဲခၢၣ်သးဒီးခၢၣ်သးဒီးတပျၢ်ဝဲဒၣ်, အဃိခါလၢတၢ်ယူလီၤကၢဒီး, တၢ်လီၤတဲပူၤ, ဖိသၣ်ဒံးဘၣ်ယဲဒီး, မဲာ်ခိၣ်န့ၣ်ယါန့ၣ်လီၤ, နီၢ်စက့ၤစ့ဘၣ်ဘၣ်, ကျၢၤ, တကျၢၤ, မဲာ်ခိၣ်ဟီၣ်ခိၣ်ကမူၣ်ခိၣ်, အီၣ်သ့ဘၣ်ယဲ, ဟါမတၤဝံၤမး, အီၣ်တအါယၤဘၣ်နီၤ, အဃံအါနီၤ, ဃံအါကလၢာ်, ဝံၤမးဒီပုၢ်ဝဲၢ်, ဝံၤကီးမး. လဲၤလၢဘၣ်ယဲအီၤလီၤနီၤ, ဘၣ်ယဲဘျဲးအီၤညါကျဲ, ကဲဃံအါမးဒီပုၢ်ဝဲၢ်, ညါကမၤလၢအဃံစါဒံး, အဃံအါနမးဒံး ညါဝါကျါဒံးနီၤ ခမနီၤ, ညါဝါကျါန့ၣ်ဃံစီးဒိၣ်မးနီၤ, ဃံပြံ, ဃံပြံဃံအါနီၤ. ဘၣ်ယဲၢ်ဘျဲးအီၤနီၤ, ဘၣ်တၢ်ဒုးအီၣ်ကနၣ်နီၤ, မ့ၢ်န့ၣ်ဘၣ်ကါက့ၤအီၤ, ကါလၢကၠီကၠီဝံၣ်မးဒီးဝဲ, ဝံၣ်မး, ကနီတသ့အါနီၤ ဃုမနီၤ, မ့ၢ်ကါန့ၣ် အီၣ်ဒၢဃံ ခိၣ်သၣ်နၢ်ဃံလၢၤဘၣ်, ခိၣ်သၣ်ဃံဒၢနီၤ အီၣ်သ့ကမး, အီၣ်သ့ အကဒီးဖဲမၤဖဲ, ဘၣ်က့ၤအီထံလၢဖံကး, ဝံတၢ်ဆူၣ်တစဲး, ဝံဝံကးကးနီၤ လၢမ့ၢ်တနံၤညါဒုး, ဝံမး, ဃၢညါဒီးကၠီမုၢ်တၢ်မ့ၢ်သးကဲ, ညါကျါနၤစှၤ, ယူၤထံဒီးထံချံဖးန့ၣ်ဒီး ကနိးဖးညါ ယကၠီနၤသ့ကနိးက့ၤ, ယၤနၤက့ၤသ့, ယဒိးဟ့ၣ်ကွၢ်ဒီပုၢ်ဝဲၢ်တၢ်ဒီး ဆိကမိၣ်ဒၣ်တဂၢၢ်ဘၣ်မး, အဲၣ်ကနိး တၢ်ချံ, တၢ်ချံဒိၣ်, ဒီပုၢ်ဝဲၢ် ဝံၣ်မး, တၢ်ခါဒီးကျါနၤ ဒီပုၢ်ဝဲၢ်, ဘိးဘၣ်သးတကျိးကျါနၤ, ညၣ်ဖိဒုး, အိၣ်ဒီးခိၣ်သၣ်ဃံတဖျၢၣ်လီၤ, ဝံၣ်မး, အဒံၣ်တၢ်လီၤ, အဒံၣ်ဝံၣ်တံၢ်နီၤ, အဒံၣ်ဒိၣ်နီၤပှၤကျါ, အဒံၣ်သွါ, အဒံၣ်သွါလီၤကညါစ့ယိလီၤန့ၣ်လီၤ. ဝံၣ်မး, ဝံၣ်ဖးန့ၣ်လီၤမ့ၢ်ယါ, ဖဲလၢခံအီၣ်တၢ်ယၤ, ဝဲဒုး, ယုၢ်ဖိစဲးဝဲလံမ့ၢ်ယါ, တၢ်ဃံကျါဒုး, ဝံၣ်ကက, တၢ်ဃဲမဲာ်တဘိလီၤ, ဝဲ ဝံၣ်မး, လၢဝဲ, ဝံၣ်ဝံၣ်ကးကး, ကးလီၤတံၢ်, လီၤတံၢ်ကျါ, လၢပျီဒီးဝဲ, လၢပျီဒီးဝဲ, တၢ်ထံစဲးတမူကဘ့ၣ်နီၤဒီးဝဲနီၤ, မုာ်သးကျါနၤ, ဘိးဘၣ်သးကျါနၤ, တၢ်ခါဒီးဒုးကျါ, တၢ်ခါဒီးဒုးကျါနၤဘၣ်ဒီးဝဲ, အိၣ်တၢ်ကးဘိးဃံမး, အံၣ်အီၤတမ့ၢ်ဘၣ်, နီၢ်ဃုမးနီၤ, အဝံၣ်မး, အဝံၣ်မး, မုာ်မးလံကၠီ, ယမ့ၢ်န့ၢ်အါဘၣ်, ဃုဘီဒ့ၣ်ဘီဘၣ်ကံဘၣ်ယဲတန့ၢ်ဘၣ်, ဃုဘၣ် ဒ့ၣ်ဘီလီၤဟးလီၤလံ. ကဲ ဒီပုၢ်ဝဲၢ်နီၤ တနံၤညါဒုး, ဃုအီၣ်ဃုအီၣ်မုာ်မး ညီတအါဘၣ်တၢ်မဲာ်ဒုး လဲၤဃုကနၣ်ခုးမိၢ်တၢ်တနံၤညါမုာ်မး, နံၤညါဒုး ပအီၣ်ဝံၤလံ ဒီပုၢ်ဝဲၢ်နီၤ ပကမၤကတၢၢ်ကနီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲး လၢကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်န့ၢ်ဒီးပှၤစုမုၢ်ခိၣ်နီတစဲးနီၤ ဒီပုၢ်ဝဲၢ်နီၤ, ကိး like ကိး share တဘိဒီးကိးကွၢ်လၢ subscribe ဒံးဘၣ်နီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ဂ့ၤကိးဂၤဒဲး, สวัสดีครับ.